ကဲနီၤ ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါ မုၢ်ဂၢ်ဖါတံၢ် နီၢ်နီၢ်ကၠီကၠီ မိၢ်ပၢ်ဖံဖုကိးဒံနီၢ်ဂၤဒဲးနီၤ. ဒီးယဟဲတဘျီညါဒုး တဟဲတဲဝဲဒၣ်တၢ်လီၤပျံၤဧၢနီၤ. ဘၣ်ဆၣ်နာ်က့ဒုး ကဟဲတဲန့ၢ်ပၠးဝဲဒၣ်သုတၢ်တဲဘၣ်ဃးဝဲဒၣ်ဒီး ဖိၣ်ဃဲအဖိခွါအိၣ်ဝဲဒၣ်ခံဂၤနီၤ အတၢ်လဲၤကျဲလၢအလဲၤဃုဝဲဒၣ်နီၢ်ကးက့နီၤ. ဒီးတချုးလၢယကလဲၤလၢယတၢ်လၢပျၢၤဒံးဘၣ်န့ၣ်နီၤ ပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်သ့ၣ်တဖၣ်န့ၣ်နီၤ, ဒီးလၢအတ subscribe ဘၣ်ဒံးဝဲဒၣ်သ့ၣ်တဖၣ်န့ၣ်နီၤ, ဒီးဟ့ၣ်ဂံၢ်ဘါဘၣ်ယၤလၢ subscribe ယ့ၣ်နီၤ. ဒီးတကးဒံးဘၣ်န့ၣ်နီၤ ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဂၤဒဲးလၢဟဲဒိကနၣ်ဘၣ်ဝဲဒၣ်ယတၢ်လၢပျၢၤ, ဒီးဟ့ၣ်ဂံၢ်ဘါဘၣ်ယၤလၢ comment မ့ၢ်ဂ့ၤ, ဒီးယစံးဘျုးဘၣ်ဒၣ်သုကိးဒံနီၢ်ဂၤဒဲးလီၤနီၤ. ဒီးဒ်လဲၣ်ဒ်လဲၣ်အံၤဒုး တတဲအါတစှၤလၢၤဘၣ်နီၤ, မ့ၢ်တဲအါဒုးထီအါလီၤနီၤ. အဃိန့ၣ်ဒုး ယကလဲၤဝဲဒၣ်လၢယတၢ်တဲပူၤလီၤနီၤ. တၢ်တဲဝဲဒၣ်တဘျီနီၤ, လၢညါန့ၣ် တၢ်တဲဝဲဒၣ်ဝ့ၢ်ဝဲဒၣ်တဝ့ၢ်နီၤ. လၢဝ့ၢ်တဝ့ၢ်န့ၣ်အပူၤဒုး စီၤပၤအိၣ်ဝဲဒၣ်တဂၤနီၤ. စီၤပၤတဂၤဒုးနီၤ အထံအကီၢ်ဒုးလဲၤထီၣ်လဲၤထီၣ်ယါနီၤ. ဘၣ်တၢ်တဲဝဲဒၣ်စီၤပၤန့ၣ် အဝဲဒၣ်အိၣ်ဝဲဒၣ်ဒီးအဖိမုၣ်တဂၤယ့ၣ်နီၤ, အိၣ်ဝဲဒၣ်ဒီးဖိမုၣ်တဂၤ ပှၢ်ဖိမုၣ်တဂၤဒုးလီၤအဲၣ်လီၤကွံဒီး ဘၣ်တၢ်တဲဝဲဒၣ်လၢစီၤပၤတဂၤန့ၣ် ဘၣ်တနံၤန့ၣ် အဝဲလဲၤလီၤဟးဝဲဒၣ်လၢသဝီပူၤနီၤ. အဝဲလဲၤလီၤဟးဝဲဒၣ်လၢဒ်သိးအထံဖိကီၢ်ဖိပူၤ ဒ်သိးလၢသဝီပူၤယါန့ၣ်နီၤ, အဝဲဟးဆှၢထံဆှၢကီၢ်ယါန့ၣ်မး. ဘၣ်အဝဲလဲၤလီၤဝဲဒၣ်လၢသဝီပူၤနီၤ, တၢ်တဲဝဲဒၣ် အဝဲဒၣ်လဲၤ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 ဝဲလဲၤဝဲဒၣ်တုၤလၢသဝီချၢဘၣ်ဒီး ထံၣ်ဝဲဒၣ် ဒဲဃးသံဃးပြၢအိၣ်ဖဲန့ၣ်တဖျၢၣ်နီၤ. ဖဲန့ၣ်ဘၣ်ကစီၤပၤန့ၣ် တဲဝဲဒၣ်အခ့အပှၤယဲနီၤ, ကဲနီၤ ခ့သ့ၣ်ပှၤသ့ၣ် တမတဂၤအိၣ်ဂီၤလၢဝ့ၢ်ချၢယဲဂၤလဲၣ်နီၤ, ဟံၣ်အိၣ်မး ဒ်သိးလၢလီၤမုၢ်လီၤပှၤယါ, ဟံၣ်ကပၤဒုး ဒုးဝဲဒၣ်လၢနီၣ်သ့ၣ်ဧါ မတၤသ့ၣ်ဧါနီၤ, ဒ်သိးလၢတၢ်မုၢ်တၢ်ဘိသ့ၣ်ဧါ အဝဲဒုးဝဲဒၣ်လၢ အဟံၣ်ကပၤဝဲဖဲန့ၣ်ဝံၤ ပှၢ်ကစီၤပၤန့ၣ် ကွၢ်ဝဲဒၣ်ဒီး သးကညီၤဝဲဒၣ်ဟံၣ်နီၤ. ဖဲန့ၣ်ဝံၤဒီးကစီၤပၤတဂၤန့ၣ် လဲၤထီၣ်ဝဲဒၣ်လၢဟံၣ်ပူၤနီၤ. လဲၤထီၣ်ဝဲဒၣ်ဘၣ်ဒီး ဖဲန့ၣ်ဝံၤဒီး ဘၣ်တၢ်ကိးဝဲဒၣ်ဒဲတဖျၢၣ်န့ၣ်အပူၤဒီး တၢ်တဲဝဲဒၣ်ဖိၣ်ဃဲအိၣ်ဖဲန့ၣ်တဂၤနီၤ. ဖိၣ်ဃဲတဂၤန့ၣ်ဒုးကၠီပှၢ်လီၤ အိၣ်ဖဲန့ၣ်တဂၤလီၤ. ဘၣ်ဒီးအဝဲဘၣ်တနံၤန့ၣ် အဝဲဒၣ်လဲၤလၢခုးနီၤ, အဝဲလဲၤလၢခုးလၢသံဝံၤဒီး အဝဲဟဲက့ၤယၤသ့နီၤ. ဟဲက့ၤဝံၤထံၣ်မးဝဲဒၣ်လၢကစီၤပၤဟဲအိၣ်လၢအဒဲယၤလဲၣ်နီၤ. ဖဲန့ၣ်ဝံၤဒီး အဝဲဟဲက့ၤဝံၤတဲဒၣ် ဒီးကစၢ်စီၤပၤ ဒီးနဟဲအိၣ်မးလၢသးဒဲပူၤဝံၤဒုးကၢ်လီၤဟီ. ဘၣ်ဒီးကစီၤပၤတဲအီၤ ဒီးဒဲတဖျၢၣ်အံၤကဲနဒဲန့ၣ်. ဘၣ်ဒီးဖိၣ်ဃဲန့ၣ်တဲဝဲဒၣ် အၢ ဒီးဒဲတဖျၢၣ်အံၤကဲသးဒဲန့ၣ်. ဘၣ်ပှၤကစီၤပၤတဲအီၤ သိၣ်သိၣ်, ကစီၤပၤလၢ ကစီၤပၤကိးလၢသိၣ်နီၤ, သိၣ်ဧၢနီၤ, ဒီးနအိၣ်မးလၢဟံၣ်ဃးမုၢ်ဃးပြဲၤယါ အိၣ်ဘၣ်မုာ်ဧါ, နဟံၣ်တဖျၢၣ်ဒီးလီၤမုၢ်လီၤပှီၤဘၢဘၢဒီး နဆိကမိၣ်ယၤလဲၣ်ဒီး အီတ့ထီၣ်ဝဲဟံၣ်လၢအဂ့ၤတဖျၢၣ်ဒီး. ဖဲန့ၣ်ဝံၤဒီးဖိၣ်ဃဲဒၣ်တဲ အါ ကစီၤပၤဧၢနီၤ, ဝဲဒၣ်အံၤ ပကဲဝဲဒၣ်ပှၤဖီၣ်သံယၤဂီၤယဲ ပှၤတမ့ၢ်လၢတၢ်ကအိၣ်တၢ်ကယၢၤဒီးပှၤဘၣ်. တကးဒံးဘၣ်န့ၣ်နီၤ, ပဝဲဒၣ်အံၤဒုး ဒ်သိးလၢသးဝဲဒၣ်အံၤ သးမၤကဲအီၣ်ကဲလီၤ. ဖဲန့ၣ်ဝံၤကစီၤပၤတဲ ကဲနီၤ တမ့ၢ်ဘၣ်, မ့ၢ်ကန့ၣ်ဒုး ကစီၤပၤကဲပခံဂၤပဒီသိၣ်ယၤနီၤ. ဖဲန့ၣ်ဝံၤကစီၤပၤတဲဝဲဒၣ်ဖိၣ်ဃဲယဲန့ၣ်ဝံၤ ဖိၣ်ဃဲတဲ ဒီးမ့ၢ်ဒီသိၣ်ဒီးဒီသိၣ်ယၤနီၤ. ဖဲန့ၣ်ဝံၤကစီၤပၤန့ၣ် အိၣ်ကိးဝဲဒၣ်ဖိၣ်ဃဲတုၤလၢမုၢ်ဟါဝံၤဒီး ကစီၤပၤန့ၣ်က့ၤဝဲဒၣ်လၢအဟံၣ်နီၤ. ကစီၤပၤန့ၣ်က့ၤဝဲဒၣ်လၢအနိပူၤမး, က့ၤဝဲဒၣ်လၢအနိပူၤဝံၤ ပှၤက့ၤဆိကမိၣ်ဝဲဘှဲဘှဲနီၤ. ဖိၣ်ဃဲတဂၤဒုး သးလဲၤလၢအဒဲန့ၣ် တၢ်ထံၣ်မးအချံးအပျၢ်အိၣ်ဖဲန့ၣ်တခိၣ်ခံခိၣ်သ့နီၤ. အဃိဒုးသးဆိကမိၣ်ဒုး သးသိၣ်တဂၤဒုး ဘၣ်သ့ၣ်သ့ၣ်လၢ ကဟးခးအီၣ်တၢ်ဒုးကသ့သ့နီၤ. အဃိန့ၣ်ဒုး သးကဘၣ်မၤတၢ်လဲၤဃုခးအီၣ်ဝဲဒၣ်တၢ်ဖးဒီးသးနီၤ. ဖဲန့ၣ်ဝံၤန့ၣ်နီၤ မုၢ်နၤခီန့ၣ် စီၤပၤဆိကမိၣ်ယါန့ၣ်ဃဲ ဘၣ်ဒီးမုၢ်ဝါထီၣ်တဂီၤလံနီၤ, တၢ်တဲဝဲဒၣ်ပတဲလၢချံလီၤနီၤ. မုၢ်ဝါထီၣ်တဂီၤလံ ဘၣ်ဒီးကစီၤပၤတဂၤန့ၣ် အဝဲဒၣ်ကတဲာ်ကတီၤထီၣ်သးကနၣ်နီၤ, ကးထီၣ်ကူကၤဘၣ်ဒီး ဒ်သိးလၢပှၤကလဲၤဃုခးအီၣ်တၢ်ယဲန့ၣ်သ့ၣ်, ဒ်သိးလၢပှၤကလဲၤဃုခးအီၣ်တၢ်ကန့ၣ်သ့ၣ်နီၤ. ဖဲန့ၣ်ဝံၤဒီး ကစီၤပၤန့ၣ် အဝဲတဲဒၣ်ကဲနီၤ, ခ့သ့ၣ်ဝဲသ့ၣ် လဲၤကိးန့ၢ်သးဝဲဒၣ်သးသိၣ်ဖိၣ်ဃဲဒ် ဖဲန့ၣ်ဝံၤဒီး အပျဲၢ်အဘီၣ်ဒီး တမၤယံာ်မၤနီၢ်သးလၢယံာ်ဘၣ်နီၤ, ကစီၤပၤတၢ်ကလုၢ်လီၤဝံၤဒီး အပျဲၢ်အဘီၣ်သ့ၣ်လဲၤလီၤနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် ကစီၤပၤအတၢ်ကလုၢ်လီၤဝံၤဒီး အပျဲၢ်န့ၣ်လဲၤနီၤ, အပျဲၢ်လဲၤလီၤဝဲဒၣ်လၢသဝီပူၤန့ၣ်နီၤ. လဲၤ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 ဝဲဒၣ်လၢသဝီချၢဝံၤ ထံၣ်ဝဲဒၣ်လၢဖိၣ်ဃဲအဟံၣ်နီၤ. ဖဲန့ၣ်ဝံၤဒီး ဖဲန့ၣ်တၢ်တဲဒၣ် ကစီၤပၤပျဲၢ်အီၤဒီးလဲၤဝဲဒၣ်ဂီၤလီၤနီၤ. ဖိၣ်ဃဲအီၤဒီးဖဲန့ၣ် အဝဲပာ်လီၤသးလၢမံဂဲၤထၢၣ်ဝံၤဒီး အီၣ်မ့ၤအီထံဝံၤကလဲၤလၢခုဒီး ထံၣ်မးဒၣ်လၢကစီၤပၤပျဲၢ်စဲးဟဲအီၤဒီး ဖဲန့ၣ်ဝံၤ အဝဲကဒၣ် ဒီးသုဟဲလၢသးအိၣ်မ့ၢ်တၢ်လိၣ်ကဒီးတမံၤမံၤဧါနီၤ. ဘၣ်ဒီး ကစီၤပၤပျဲၢ်ခံဂၤန့ၣ်တဲဝဲဒၣ် အၢ တမ့ၢ်ဘၣ်နီၤ, ကစီၤပၤမၢလီၤနၤနီၤ, ခဲဒုးနဘၣ်လဲၤလၢကစီၤပၤအိၣ်. ဘၣ်ဒီးတကးဒံးဘၣ်န့ၣ် ကစီၤပၤတဲဒၣ်လဲၤကၠီၤဃုာ်ဒီးနချံးဧါ, ဒ်သိးနချံးနပျၢ်သ့ၣ်တဖၣ်မး, သိးလၢကလဲၤဃုခးအီၣ်တၢ်အဂီၢ်ယဲန့ၣ်သ့နီၤ, သးသ့ၣ်ညါဘၣ်နီၤ, ဒ်လဲၣ်ဒ်လဲၣ်ဒုးလဲၤဆိလၢကစီၤပၤအိၣ်သ့နီၤ. ဖဲန့ၣ်ဝံၤဖိၣ်ဃဲဒုးတမၤယံာ်မၤနီၢ်သးလၢယံာ်ဘၣ်နီၤ, ဖိၣ်ဃဲ ဘံၣ်ဒ်သိးဖိၣ်ဃဲန့ၣ် ပာ်တ့ၢ်က့ၤဝဲဒၣ်အဃဲးဝံၤန့ၣ် ဝံၤကၠီထီၣ်ဝဲဒၣ်ချံးလၢ ကစီၤပၤမၢလီၤဝဲဒၣ်အသိးန့ၣ်နီၤ, ချံးပျၢ်ဟါ, ချံးအပျၢ်မး, ဝံၤဘၣ်ဒီးဖိၣ်ဃဲန့ၣ် ပိာ်ထီၣ်ဝဲဒၣ်ကစီၤပၤပျဲၢ်ခံနီၤ. ပိာ်ထီၣ်ဝဲဒၣ်ကစီၤပၤပျဲၢ်ခံဘၣ်ဒီး လဲၤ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 ဝံၤဒီး တၢ်တဲဝဲဒၣ်လၢချံးန့ၣ် အဝဲဒၣ်လဲၤဝဲဒၣ်တုၤလၢစီၤပၤနူပူၤနီၤ. လဲၤတုၤဝဲဒၣ်လၢစီၤပၤနူပူၤဝံၤဒီး စီၤပၤန့ၣ်တဲ ဝ့ၢ်သိၣ် ဟဲဆ့ၣ်နီၤဒီးသးလံယဲၢ် ဒီးနအီၣ်ဒၣ်ဝံၤလံဧါ. ဘၣ်ဒီးဖိၣ်ဃဲတဲ အီၣ်ဝံၤလံမး. ဘၣ်ဆၣ်နာ်က့ဒုး ခဲဒုးလီၤဘၣ်တဆဲးစဲးန့ၣ်မး ဖဲန့ၣ်ဝံၤဒီးကစီၤပၤတဲဒၣ် ကဲ ခံသ့ၣ်ပှၤသ့ၣ်ဟဲပာ်လီၤဒုးအီၣ်ဝဲဒၣ်သးသိၣ်အါဒၣ်သုနီၤ, ကစီၤပၤဒုးဖိၣ်ဃဲန့ၣ်ဖီၣ်ဂ့ၤမး, ဝံၤဒီးအဝဲတဲဒၣ် ဒီးနာ်က့ဒုးဖိၣ်ဃဲဒုးညါကၢ်န့ၣ်ကစီၤပၤဖးဒိၣ်ယါနီၤ, ဝံၤဒီးကစီၤပၤန့ၣ် မၢဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဟဲပာ်လီၤဒုးအီၣ်ဝဲဒၣ်ဖိၣ်ဃဲဒၣ်ဝံၤဒီး ပှၤဟဲပာ်လီၤဒုးအီၣ်ဝဲဒၣ်ဖိၣ်ဃဲတၢ်အီၣ်တၢ်အီဒီဒူၣ်နီၤ, ဘၣ်ဖိၣ်ဃဲအီၣ်ဝဲဝံၤဝံၤဒီးကစီၤပၤတဲဒၣ်ဒ်နီၤ, ကဲသိၣ်နီၤ, နဆိကမိၣ်ယါလဲၣ်နီၤ, ပလဲၤဃုခးအီၣ်ဝဲဒၣ်တၢ်ဖးလၢပှၢ်ပူၤယါနီၤ, ပလဲၤတၢ်ခံဂၤလီၤ. ဖဲန့ၣ်ဝံၤဒီး အဝဲဒၣ်တဲဝဲဒၣ် ဒီးစီၤပၤ နမ့ၢ်အဲၣ်ဒိးလဲၤလဲၤဒီးလဲၤယါနီၤ, ဘၣ်ဒီးဘၣ်ဆၣ်နာ်က့သးဝဲဒီးသးခးတၢ်ဖးဒုး တသ့ကဲဆိဘၣ်နီၤ, ဖဲန့ၣ်ဝံၤဒီး ကစီၤပၤတဲ အါ ဒ်လဲၣ်ဒ်လဲၣ် တၢ်ဆိကမိၣ်ဒီး နစုဒုးကဘျၢန့ၢ်သး, နာ်က့ဒုးအိၣ်တတီၤဖိ, ပအီၣ်တၢ်အိၣ်ဘှံးသးတတီၤဖိဘၣ်ဒီးပလဲၤယါနီၤ. ဖဲန့ၣ်ဝံၤတၢ်တဲဝဲဒၣ်ဖိၣ်ဃဲန့ၣ် အီၣ်ဝဲဒၣ်ကစီၤပၤပာ်လီၤဒုးအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်နီၤ, အဝဲဒၣ်အီၣ်ဝဲဒၣ်ဝံၤဝံၤအိၣ်တတီၤဖိနီၤ, တၢ်တဲဝဲဒၣ် အိၣ်တတီၤဖိဝံၤကစီၤပၤန့ၣ် တဲဒၣ်ကဲခံသ့ၣ်ပှၤသ့ၣ်လဲၤအီၤနီၤ. ဘၣ်ဒီးတၢ်တဲဝဲဒၣ်နီၤ, ကစီၤပၤဒီးအပျဲၢ်တဂၤခံဂၤယဲနီၤ, အဝဲဒၣ်လဲၤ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 ဝံၤလဲၤဝဲဒၣ်တုၤလၢပှၢ်တပှၢ်နီၤ, ပှၢ်တပှၢ်န့ၣ်ဒုးပှၢ်ဒိၣ်ပှၢ်ယိာ်ယါနီၤ, အဝဲဒၣ်လဲၤဝဲဒၣ်တုၤလၢပှၢ်တပှၢ်ဝံၤဖဲန့ၣ်ဝံၤန့ၣ် ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် အဝဲဒၣ်ကစီၤပၤတဂၤန့ၣ် အဝဲဒၣ်လဲၤဃုခးဝဲဒၣ်, ဟးဃုခးဝဲဒၣ်တၢ်ဖးနီၤ, အဝဲဟးဃုမ့ၢ်ဟးဃုနီၤ, ဟးဃု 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 ဟးဃုဝံၤဒီးပှၢ် အဖိၣ်ဃဲတဂၤန့ၣ် အဝဲထံၣ်ဝဲဒၣ်တၢ်ဖးဝံၤဒီး မ့မ့ၢ်ကစီၤပၤအပျဲၢ်စၢန့ၣ် လဲၤဝဲဒၣ်လၢအဂၤတပၤနီၤ, မ့မ့ၢ်ဖိၣ်ဃဲဒီးစီၤပၤဒီး အဝဲဟးဝဲဒၣ်လၢကျဲလၢအဂၤတပၤအံၤန့ၣ်မး, ဘၣ်ဒီးအဝဲသ့ၣ်ထံၣ်ဝဲတၢ်ဖးဝံၤဒီး ကစီၤပၤဒီးဖိၣ်ဃဲန့ၣ် လူၤမ့ၢ်လူၤ လူၤမ့ၢ်လူၤ လူၤဝဲဒၣ်တၢ်ဖးဒ်န့ၣ် ဟးဃုခးဝဲဒၣ်တၢ်ဖးမး, လူၤလူၤလူၤပှၢ်လူၤဝဲတချုးဒီး လူၤဝဲတချုးဝံၤတၢ်ဘှံးအသးနီၤ, အဝဲဒၣ်အိၣ်ဘှံးတတီၤဖိပှၢ်ထံၣ်ကၠိကဒီးဝဲတၢ်ဖးဒ်န့ၣ် ဟဲဃီၤမၤကရဲကရဲဝံၤဒီး အဝဲဒၣ်လူၤကဒီးလီၤ, လူၤလူၤလူၤဝံၤတၢ်တဲဝဲဒၣ်နီၤ, အဝဲဒၣ်ဖိၣ်ဃဲဒီး အဝဲဒၣ်လူၤလူၤမ့မ့ၢ်လၢကစီၤပၤဒီးလီၤဘှံးလံနီၤ, တၢ်ဘှံးအသးဝံၤအဝဲလူၤဝဲတကဲလၢၤ, နာ်က့ဒီးဖိၣ်ဃဲဒီးလူၤလီၤ, လူၤလူၤလူၤဝံၤတၢ်တဲဝဲဒၣ် အဝဲလဲၤဖီၣ်န့ၢ်ဝဲဒၣ်တၢ်ဃီၤအမဲာ်တဘိနီၤ, တၢ်ဃီၤအမဲာ်ခံထူးန့ၣ်တဘိမး, အမဲာ်ခံမး အဝဲဖီၣ်န့ၢ်တၢ်ဃီၤအမဲာ်ခံ တဘ့ၣ်ဝံၤဒီး တၢ်တဲဝဲဒၣ် တဘ့ၣ်မ့ၢ်တဘိလဲၣ် ယသ့ၣ်ညါဘၣ်နီၤ, တၢ်ဖးမး အဝဲလဲၤဖီၣ်န့ၢ်ဝဲဒၣ်တၢ်ဖးဝံၤဒီး အတဖီၣ်န့ၢ်ဝဲဒီဒုဘၣ်နီၤ, အဖီၣ်န့ၢ်ဝဲဒၣ်ထဲအမဲာ်တဘိလီၤနီၤ, ဘၣ်ဒီးတၢ်တဲဝဲဒၣ်နီၤ ဖဲန့ၣ်ဝံၤဒီး တၢ်ဖးဒုန့ၣ်ကံၣ်ပူၤဖျဲးနီၤ, ဖဲန့ၣ်ဝံၤဖိၣ်ဃဲတဂၤန့ၣ် အဝဲပာ်ခူသူၣ်ဝဲဒၣ်တၢ်ဖးဒုန့ၣ်အမဲာ်ဃဲ, အဝဲဘၣ်ယိၣ်ဒၣ်လၢစီၤပၤကသ့ၣ်ညါနီၤ, အဝဲပာ်ခူသူၣ်ဝဲဒၣ်ဃဲနီၤ, တၢ်တဲဝဲဒၣ်လၢတၢ်ဖးန့ၣ် အဝဲဂ့ၤဝဲဒၣ်တၢ်တမံၤမံၤယါသ့နီၤ, တၢ်ဖးဒုန့ၣ်အီၤဒုးဘၣ်ကဒီးတၢ်ဖးလၢအသူအပိာ်မး, ဖဲန့ၣ်ဝံၤဒီးဖိၣ်ဃဲန့ၣ်ဟဲက့ၤနီၤ, ဟဲက့ၤဟဲက့ၤဝံၤဒီး ဟဲက့ၤတုၤလၢကစီၤပၤအအိၣ်နီၤ, ဘၣ်ဒီးကစီၤပၤစံး ဒီးဝဲသိး နလူၤဝဲဒၣ်တၢ်ဖးချုးဧါနီၤ, ဘၣ်ဖိၣ်ဃဲတဲဒၣ် အလူၤချုးဘၣ်ဧါ, တၢ်ဖးဒုကံၣ်ချ့တံၢ်ဒီးပလူၤချုးဝဲလဲၣ်နီၤ, ပှၢ်တၢ်ဘှံးတၢ်တီၤခဲအံၤတၢ်ခံးလီၤယဲဒီး ပှၢ်နဆိကမိၣ်ယဲလဲၣ် ဟးဃုခးအီၣ်ဒၣ်ထိၣ်ဖိလံၤဖိလါဆံးဧါနီၤ, ပမ့ၢ်ဘၣ်မံလၢ သ့ၣ်ခီၣ်ထံးဒီးပမံဧါနီၤ, ဖဲန့ၣ်ဝံၤတၢ်တဲဝဲဒၣ်နီၤ ဖိၣ်ဃဲဒီး ကစီၤပၤဒီးအဝဲဒၣ်ဟးဃုခးအီၣ်ဒၣ်တၢ်ဖးနီၤ, ဃုခးအီၣ်ဒၣ်တၢ်ဖး ဃုဝဲဒၣ်ဘၣ်တုၤမုၢ်ဟါဝံၤတၢ်ဘှံးန့ၢ်အသးယဲနီၤ, ဘၣ်အဝဲသ့ၣ်န့ၣ်အိၣ်ဘူးအသးဝံၤဒီး ဖိၣ်ဃဲဒီး လဲၤဃုခးအီၣ်ဝဲဒၣ်ထိၣ်, လဲၤဃုခးအီၣ်ဝဲဒၣ်ထိၣ်နီၤ, ဖိၣ်ဃဲန့ၣ် လဲၤဃုခးအီၣ်ဝဲဒၣ်ထိၣ်တဘ့ၣ်ခံဘ့ၣ်ဝံၤဒီး ဟဲက့ၤကၢ်ဝဲနီၤ, ကၢ်ဝံၤဒီးမ့ၢ်ကစီၤပၤပျဲၢ်ဘီၣ်ဒီး လဲၤလၢအဂၤတပၤ တတိၢ်နီၣ်လီၤအသးလၢၤဘၣ်နီၤ, တၢ်တဲဝဲဒၣ် အဝဲသ့ၣ်န့ၣ်လဲၤကျဲတဂၤတပၤလီၤဒီး တတိၢ်နီၣ်လီၤအသးလၢၤဘၣ်ဒီး ဖိၣ်ဃဲန့ၣ် ကၢ်အီၣ်က့ၤဝဲဒၣ်ကစီၤပၤတၢ်အီၣ်တၢ်အီန့ၣ်နီၤ, အီၣ်ဒၣ်ဝံၤဘၣ်ဒီးအီၣ်သကွဲးဒၣ်ခဲနီၤ, ဘၣ်ဒီးကစီၤပၤန့ၣ် ဟါလီၤခီလံနီၤ, တၢ်ခံးလီၤဝဲဒီးအဝဲတၢ်ဘှံးအသးယဲနီၤ, ဖဲအဝဲသးကမံနီၤ ဝဲတဲဒၣ် ဒီးဝဲသိးဖိၣ်ဃဲ အီၣ်ယီၢ်န့ၢ်သးပျိၢ်ထံ ပှၢ်တၢ်ဘှံးယါသးသးယါနီၤ, သးဟးဒၣ်သးလူၤသ့ၣ်တၢ်ဖးတဒုဒီနံၤကျၢၤဒီး ဖဲန့ၣ်ဝံၤန့ၣ်နီၤ, တၢ်တဲဝဲဒၣ် ဖိၣ်ဃဲတဲ အၢ ဒီးမ့ၢ်ဘၣ်ယီၢ်ဒီးယီၢ်ယါနီၤ, တၢ်မ့ၢ်ဘှံးတၢ်မ့ၢ်တီၤနသးဒီး ဖဲန့ၣ်ဝံၤဒီး ကစီၤပၤဒုန့ၣ် အဝဲဒၣ်မံနီၤနီၤ, မံနီၤ တၢ်တဲဝဲဒၣ်အဝဲမံနီၤဝဲတၢ်တီၤန့ၣ် ဘၣ်ဝဲဒၣ်လၢချၢနီၤ, ဒီးအဝဲမံနီၤဘၣ်လၢချၢဝံၤဒီး တၢ်တဲဝဲဒၣ်ဖဲန့ၣ်ဝံၤဒီး အဝဲဒၣ် ကစီၤပၤန့ၣ် ဖိၣ်ဃဲယီၢ်န့ၢ်အပျိၢ်ခီခီ တဲဝဲဒၣ်ကဲနီၤ, ဖိၣ်ဃဲနီၤ နမ့ၢ်ယီၢ်န့ၢ်သးပျိၢ်န့ၣ် သးကတဲစၢၤနၤတၢ်လၢပျၢၤတယုၢ်နီၤ, ဖဲန့ၣ်အဆၢကတီၢ်ဝံၤဒီး ကစီၤပၤန့ၣ် အဝဲဒၣ် ကစီၤပၤလဲၣ် ဖိၣ်ဃဲန့ၣ် အဝဲဒၣ်ယီၢ်န့ၢ်ဝဲဒၣ်အသိၣ်ကစီၤပၤအပျိၢ်န့ၣ် ယီၢ်ယီၢ်ယီၢ်ဘၣ်ဒီး မ့မ့ၢ်လၢကစီၤပၤန့ၣ် အသးကတဲတၢ်လၢပျၢၤဝံၤဒီး အဝဲဒၣ်မံဘၣ်သးနီၤ, ဘၣ်ဒီးတၢ်တဲဝဲဒၣ်လၢကစီၤပၤ ဖဲအဝဲတဲဝဲဒၣ်လၢကတဲစၢၤဝဲဒၣ် ဖိၣ်ဃဲတၢ်လၢပျၢၤခါန့ၣ်နီၤ, သ့ၣ်ခိၣ်မုၣ်ဃါသ့ၣ်တဖၣ်န့ၣ် အဝဲဒၣ်ဘၣ်လၢဟဲလီၤ, ဟဲလီၤဝံၤအဲၣ်ဒိးကနၣ်ဝဲဒၣ်တၢ်လၢပျၢၤယါသ့နီၤ, ဘၣ်အဝဲခိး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 ဝဲဒၣ်တုၤလၢ 12 နၣ်ရံၣ်လံဒီး ကစီၤပၤတဂၤ တၢ်တတဲတၢ်လၢပျၢၤဒီး ဖဲန့ၣ်ဝံၤဒီး သ့ၣ်ခိၣ်မုၣ်ဃါသ့ၣ်တဖၣ်န့ၣ် သူၣ်အ့န့သးအ့န့နီၤ, မ့မ့ၢ်လၢဖိၣ်ဃဲဒီးယီၢ်ဝဲဒၣ်ကစီၤပၤအပျိၢ်န့ၣ် တပတုာ်ယဲဘၣ်, ဖဲန့ၣ်အဆၢကတီၢ်န့ၣ်နီၤ ချၢကစၢ်တဂၤယဲနီၤ, ချၢကစၢ်မုၣ်တဂၤ အဝဲဆိၣ်ဃီၣ်ဝဲဒၣ်စီၤပၤယဲနီၤ, ကဲနီၤ ကစီၤပၤတဂၤတတီဒီးတၢ်ကတိၤဘၣ်နီၤ, မ့ၢ်က့ၤဒီး ဆၢလၢအတၢ်သံလီၤနီၤ, အမ့ၢ်အဝဲဒၣ်မ့ၢ်က့ၤမံဝဲဒၣ်လၢ လီၢ်မံပူၤနီၤ, အမ့ၢ်က့ၤတုၤဝဲဒၣ်လၢအဟံၣ်ခီၣ်ထံးန့ၣ်နီၤ, တချုးလၢအဝဲမံခါန့ၣ်နီၤ, ပယိၤဝါကအိၣ်ဝဲဒၣ်တဘိနီၤ, အတၢ်ကလဲၤဖျးအီၤနီၤ, ဖဲန့ၣ်ဝံၤဒီးဖိၣ်ဃဲန့ၣ် အဝဲဒၣ် တၢ်တဲဝဲဒၣ်လၢဒ်သိးလၢနီၢ်ပၤမုၣ်ဝဲလဲၣ်, ချၢကစၢ်မုၣ်န့ၣ်မး အဝဲဆိၣ်ဃီၣ်ဝဲဒၣ် ကစီၤပၤယဲန့ၣ်ဝံၤဝံၤဒီး အဝဲဒၣ်က့ၤက့ၤဝဲဒၣ်လၢတဂၤလၢတၢ်အိၣ်တၢ်ဆိးအလီၢ်န့ၣ်နီၤ. ဖဲလၢ ချၢကစၢ်ဆိၣ်ဃီၣ်ဝဲဒၣ်စီၤပၤဆၢကတီၢ်န့ၣ် စီၤပၤဆၢကတီၢ်န့ၣ်နီၤ ဖိၣ်ဃဲဒီး အဝဲဒၣ်တမံဒံးဘၣ်မး အဝဲနၢ်ဟူဝဲဒၣ်နီၤ. အနၢ်ဝဲဒၣ်ပှၤတဲကစီၤပၤတဂၤဒီး တၢ်ကီတၢ်ခဲကတုၤအီၤမးနီၤ. ဘၣ်တၢ်တဲဝဲဒၣ်မုၢ်ဝါထီၣ်လံနီၤ. မုၢ်ဝါထီၣ်ဘၣ်ဒီး ဖိၣ်ဃဲဒီးဂဲၤဆၢထၢၣ်ဂီၤမး ဂဲၤဆၢထၢၣ်ဘၣ်ဒီး အဝဲဒၣ် အဝဲဃုခးဝဲဒၣ်လံာ်ဘီဖဲန့ၣ် တဒုခံန့ၣ် အီၣ်ဘီကၢ်အီၣ်ဝဲဘီအီၣ်သကိးဝဲဒၣ်ဖဲန့ၣ်ဒီး စီၤပၤအီၣ်ဝဲဒၣ်ဝံၤဝံၤအဝဲသ့ၣ်န့ၣ်က့ၤနီၤ. က့ၤ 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 က့ၤဝံၤဒီး ဟးဃုဝဲဒၣ်တၢ်ဖးတဘၣ်လၢၤဒီး ဟးလူၤဝဲဒၣ်တၢ်ဖးတဘၣ်လၢၤဘၣ် အဝဲက့ၤနီၤ. က့ၤ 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 ဖဲအဝဲကက့ၤခီလီၤဝဲဒၣ်အဝ့ၢ်ပူၤဟါန့ၣ်ဒီး တၢ်တဲဝဲဒၣ် ပှ့ၢ် အဝ့ၢ်အခိၣ်ဒူဂၤန့ၣ် အတၢ်လီၤပှီၢ်တစဲးဘၣ်ဒီး ကစီၤပၤန့ၣ် စံၣ်ပီပူၤလီၤနီၤ. ဖိၣ်ဃဲမ့ၢ်အတၢ်ဒိးထီၣ်ကသံၣ်ဒီးဘၣ်စံၣ်ပီပူၤလီၤနီၤ. ဘၣ်ဒီးအဝဲဒၣ် က့ၤ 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 က့ၤဝဲဒၣ်တုၤလၢအလီၢ်မံနီၤ. က့ၤဝဲဒၣ်တုၤလၢဟံၣ်ဝဲဟါလီၤခီန့ၣ် သးကမံနီၤ. မ့မ့ၢ်လၢဖိၣ်ဃဲဒီးသ့ၣ်ညါဝဲဒၣ်လံနီၤ. အသိၣ်ဖိၣ်ဃဲန့ၣ် သ့ၣ်ညါဒၣ်လံ ပှၤကစီၤပၤတဂၤဒီး တနၤညါဒီး တၢ်ဆိကမိၣ်ဒီးပယိၤဝါဒီး အတၢ်ကဟဲဖျါအီၤနီၤ. ဖဲန့ၣ်ဘၣ်ဒီး တၢ်တဲဝဲဒၣ်နီၤ ဟါလီၤခီဘၣ်ဖဲ 8 နၣ်ရံၣ် 9 နၣ်ရံၣ် ဖဲန့ၣ်ဘၣ်ဒီး ကစီၤပၤန့ၣ်မံလံနီၤ. မံကသါသီၣ်မး ကြီကြီမံဒီးအမါဝံၤ ဖဲန့ၣ်ဘၣ်န့ၣ် ဖိၣ်ဃဲန့ၣ် အဝဲဒၣ်လဲၤဂဲၤဝဲဒၣ်ကယီကယီလၢကစီၤပၤခါပူၤနီၤ. ဘၣ်အဝဲလဲၤသံးဝဲဒၣ်ကစီၤပၤလၢ တၢ်လီၢ်အဂၤတတီၤဘၣ်ဒီး ဖဲကစီၤပၤမံအလီၢ်န့ၣ်နီၤ အဝဲပာ်လီၤဝဲဒၣ်လၢ ဒ်သိးလၢယၤဒုၣ်တကျီနီၤ. အဝဲပာ်လီၤဝဲဒၣ်ယၤဒုၣ်တကျီဝံၤ တၢ်တဲဝဲဒၣ်ဖဲန့ၣ်န့ၣ်နီၤ. တၢ်တဲဒၣ်ဖဲန့ၣ်ဝံၤဒီး အိၣ်ဘၣ်ဖဲ 12 နၣ်ရံၣ်ဝံၤ ပယိၤဝါတဘိန့ၣ်ဟဲလံနီၤ. မ့မ့ၢ်လၢဖိၣ်ဃဲဒီးအိၣ်ခိးလီၤနီၤ. ခိးခိးခိးဝံၤ အဝဲထံၣ်ဒၣ်လၢပယိၤဝါတဘိန့ၣ် အဝဲဟဲဖျးဝဲဒၣ်တကွံဒုၣ်ဝံၤဒီး ဒ်သိးအမဲကဲထီၣ်ဒီးတကွံဒုၣ်မး. ဖဲန့ၣ်အဆၢကတီၢ်ဖိၣ်ဃဲဒီးတမၤယံာ်မၤနီၢ်သးတယံာ်ဘၣ်ဒီး ဖိၣ်ဃဲဒီးဟံးထီၣ်ဒီတဘ့ၣ်ဝံၤကျီပသ့ၣ်ပယိၤဝါဒုန့ၣ် ကၢ်တူာ်ခံကုာ်နီၤ. ဒီးတၢ်တဲဒၣ်ဖဲအဝဲကျီဝဲဒၣ်ပယိၤဝါဆၢကတီၢ်န့ၣ်နီၤ ဒီးပယိၤဝါသွံၣ်အီၤဒီးလဲၤ လီၤတဲာ်ဘၣ်လၢကစီၤပၤအမါနုၢ်ကဆူးဒီး ဖဲန့ၣ်ဝံၤဒီးပှ့ၢ် အဝဲမၤတဘၣ်ဒီး ဖိၣ်ဃဲဒီးမၤတဘၣ် ဖိၣ်ဃဲကမ့ၢ်ဖီၣ်ဝဲဒၣ်လၢအစုဒီးစုဝံၤ မ့ၢ်ဖီၣ်ဝဲဒၣ်လၢ မ့ၢ်ဖီၣ်ဝဲဒၣ်လၢ ဒ်သိးမ့ၢ်ခွဲးဝဲဒၣ်ဒီးအစုကဝံၤ အမ့ၢ်မၤမံၤမံၤန့ၣ် အတၢ်ကဘၣ်အီၤမံၤမံၤနီၤ အဃိဒီးအကဘၣ်လံၣ်ဝဲလီၤနီၤ. ဖဲန့ၣ်ဝံၤဒီးဖိၣ်ဃဲန့ၣ် အဝဲဒၣ်လံၣ်ဝဲဒၣ်တၢ်သွံၣ်လီၤကၠီၤဝဲဒၣ်လၢ ပယိၤဝါသွံၣ်လီၤကၠီၤဝဲဒၣ်လၢနီၢ်ပၤမုၣ် အနုၢ်ကဆူးဝံၤဒီး ပှ့ၢ်နီၢ်ပၤမုၣ်န့ၣ် ကိးပသူကိးလီၤပတီၤတဲဒၣ် ဖိၣ်ဃဲဖီၣ်န့ၢ်ဆူၣ်သး ဖိၣ်ဃဲဖီၣ်န့ၢ်ဆူၣ်သး ဟဲမၤစၢၤသး ဟဲမၤစၢၤသး ဖဲန့ၣ်ဝံၤဒီးအဝၤန့ၣ် နီၣ်ထီၣ်သးဝံၤဒီး အပျဲၢ်အဘီၣ်သ့ၣ်တဖၣ်န့ၣ် ဟဲဒီဒူၣ်နီၤ. ဝံၤဒီး မ့မ့ၢ်လၢကစီၤပၤန့ၣ် သးပှၢ်ထီၣ်ယၤသိၣ်ဖိၣ်ဃဲဧါ တဲဒၣ် ဒီးသိၣ်ဖိၣ်ဃဲ နၤတဂၤဒုးပှၢ်ပှၤ နဘၣ်မၤပသ့ၣ်သးယဲဘၣ်လဲၣ်နီၤ. ဝံၤဒီးဖိၣ်ဃဲတဲဒၣ် နၤဒုး ကစီၤပၤတဲဝဲဒၣ်ဖိၣ်ဃဲမး နၤဒုးတမ့ၢ်လၢနကအိၣ်မူဘၣ်လၢၤဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ တၢ်တဲဝဲဒၣ် ကစီၤပၤန့ၣ် အဝဲတဲဒၣ်ဖိၣ်ဃဲနီၤ ဝံၤဖိၣ်ဃဲတဲကဲသိၣ်ဧၢနီၤ တချုးလၢနကမၤသံသးဘၣ်န့ၣ်နီၤ သးကစဲးပၠးဆူနၤတၢ်ဂ့ၢ်တၢ်ကျိၤကဲနီၤ. ဒီးနနီၣ်ဘၣ်ဒံးဧါနီၤ ဖဲပလဲၤဃုအီၣ်တၢ်ဖးန့ၣ် တဲလၢနကတဲစၢၤဝဲပှၤတၢ်လၢပျၢၤမ့ၢ်ဧါနီၤ. ဒီးဖဲနကတဲစၢၤဝဲဒၣ်သးတၢ်လၢပျၢၤအဆၢကတီၢ်န့ၣ်နီၤ သ့ၣ်ခိၣ်မုၣ်ဃါသ့ၣ်တဖၣ်န့ၣ် အဲၣ်ဒိးကနၣ်ဝဲဒၣ်တၢ်လၢပျၢၤယဲနီၤ. အဃိန့ၣ် အဝဲဒၣ်ဟဲလီၤအိၣ်ခိးကနၣ်ဝဲဒၣ်နတၢ်လၢပျၢၤနီၤ. ဘၣ်ဆၣ်နာ်က့ဒီးဖဲ နတဲလၢနကတဲတၢ်လၢပျၢၤဝံၤ နမံဘၣ်နသးနီၤ. တုၤဖဲ 12 နၣ်ရံၣ်ဝံၤဒီး သ့ၣ်ခိၣ်မုၣ်ဃါသ့ၣ်တဖၣ်န့ၣ် ဒ်သိးလၢ ခိးဝဲဒၣ် ကနၣ်ဝဲဒၣ်နတၢ်လၢပျၢၤတကဲလၢၤဘၣ်ဝံၤ တဲဒၣ်လၢစီၤပၤန့ၣ် အတၢ်လံၣ်အီၣ်လီအီၣ်တၢ်နီၤ. အဃိန့ၣ် အဝဲဒၣ်ဆိၣ်ဃီၣ်ဝဲဒၣ်နၤနီၤ. ဒီးနမ့ၢ်တနာ်န့ၣ် လဲၤကွၢ်လၢနလီၢ်မံဖးလၢ်န့ၣ် သးမၤသံဝဲဒၣ်ပယိၤဝါတဘိနီၤ. ဒီးအဝဲဆိၣ်ဃီၣ်ဝဲဒၣ်နၤလၢနမ့ၢ်ဟဲက့ၤမံလၢနလီၢ်မံန့ၣ် ပယိၤဝါကဖျးနၤမး. နမ့ၢ်တနာ်သးန့ၣ် လဲၤကွၢ်လၢနလီၢ်မံဖးလၢ်နီၤ. ဘၣ်ဒီးကစီၤပၤန့ၣ် အဝဲဒၣ်မၢဝဲဒၣ်ပျဲၢ်အဘီၣ်ဘီဒီး ကစီၤပၤန့ၣ် အဝဲဒၣ်လဲၤဝဲဒၣ်လၢအလီၢ်မံဖးလၢ်ဝံၤကွၢ်ဒၣ် အ့ၣ်အ့ၣ်ဒီးတၢ်အံၤမ့ၢ်ကဲဃဲဒီး မ့ၢ်ဝဲဒၣ်လၢပယိၤဝါတဘိတဖးဒိၣ်ယါဒီး ဖဲန့ၣ်ဝံၤဒီး အဝဲသ့ၣ်ညါက့ၤဒၣ်လၢအသိၣ်ဖိၣ်ဃဲန့ၣ် အတၢ်မၤပူၤဖျဲးဝဲဒၣ်သးသမူနီၤ. ဖဲန့ၣ်ဝံၤဒီး ကစီၤပၤန့ၣ်တဲကဲနီၤ, နၤတဂၤဒီးနကဲဝဲဒၣ်ပှၤဖါတံၢ်ဆါယၤတဂၤ, အဃိန့ၣ်ဒီးသးကဒိးတ့ဒုးဖျီဝဲဒၣ် နၤဒီးသးဖိမုၣ်နီၤ. ဖဲန့ၣ်ဝံၤဒီးမုၢ်ဆ့ၣ်ထီၣ်လံ မုၢ်ဆ့ၣ်ဝံၤကစီၤပၤန့ၣ် ကိးဖှိၣ်ဝဲဒၣ်အခ့အပှၤဒီဒူၣ်ဒီထၢထံဖိကီၢ်ဖိခဲလၢာ်ခဲဆ့မး, တဲဒၣ်ကဲနီၤ, တနံၤညါဒီးသးကဒုးအီၣ်ဝဲဒၣ်သးဖိမုၣ်အမူး ဒီးဖိၣ်ဃဲလီၤနီၤ, သးကဒိးတ့ဒုးဖျီဝဲဒၣ်သးဖိမုၣ်ဒီးဖိၣ်ဃဲလီၤနီၤ. ဖဲန့ၣ်ဝံၤပှ့ၤနီၤ, ကစီၤပၤဒုးမၢဝဲဒၣ်အခ့အပှၤသ့ၣ်တဖၣ်န့ၣ် ကတဲာ်ကတီၤတၢ်အီၣ်တၢ်အီဒီဒူၣ်ဒီထၢဝံၤဒီးတၢ်တဲဝဲဒၣ်နီၤ. တၢ်တဲဝဲဒၣ် မ့မ့ၢ်လၢဖိၣ်ဃဲဒုးအိၣ်တဂၤဒီး ဘၣ်ဒီးကစီၤပၤကဒုးတ့ဒုးဖျီဒီးအဖိမုၣ်ဝံၤမၤတဘၣ်ဒီး အဝဲဘၣ်အၢၣ်လီၤဝဲဒၣ်န့ၣ်နီၤ. အၢၣ်လီၤဝဲဒၣ်ဝံၤပှ့ၤ ကစီၤပၤဒုးတ့ဒုးဖျီဝဲဒၣ်အဖိမုၣ်ဒီးပှၢ်လီၤမုၢ်လီၤဘီယၤနီၤ. တၢ်အဝဲသ့ၣ်န့ၣ်ကဲဒိၣ်တံၢ်ဒီး ကစီၤပၤဒုးတ့ဒုးဖျီဝဲဒၣ်အဖိမုၣ်လီၤမုၢ်လီၤဘီနီၤ. ဘၣ်တၢ်တဲဝဲဒၣ်နီၤ, အဖိမုၣ်န့ၣ် အိၣ်ဝဲဒၣ်ဒီးဖိၣ်ဃဲန့ၣ်, အိၣ်ဝဲဒၣ်ဒီးဖိၣ်ဃဲဝံၤဒီး ကစီၤဖိၣ်ဃဲန့ၣ် လၢဝဲဒၣ်ဒီးအမံၤပှၢ်န့ၣ် အိၣ်ဝဲဒၣ်ယံာ်ယံာ်ဝံၤ တၢ်တဲဝဲဒၣ် အနံၣ်ယံာ်အလါအီၤဘၣ်ဒီး အမံၤပှၢ်သ့ၣ် သးပှၢ်ဝံၤတၢ်သံနီၤ. ဘၣ်ဒီးဖိၣ်ဃဲန့ၣ် ဘၣ်ထီၣ်ကဒါက့ၤဝဲဒၣ်လၢ အမံၤပှၢ်အလီၢ်န့ၣ်နီၤ. အဝဲထီၣ်ထီၣ်ထီၣ်ဝံၤ ပှၤတၢ်တဲဝဲဒၣ် အဝဲဒၣ်အိၣ်ဃုာ်ဝဲဒၣ်ဒီးအဖိဖဲန့ၣ်, အိၣ်ဃုာ်ဝဲဒၣ်ဒီးအမါ, တဲကမၣ်ကဲ, အိၣ်ဃုာ်ဝဲဒၣ်ဒီးနီၢ်ပၤမုၣ်န့ၣ် ထီၣ်ဘးဝဲဒၣ်လၢအနံၣ် 2 နံၣ် 3 နံၣ်ဘၣ်ဒီး တၢ်တဲဝဲဒၣ်ဖိၣ်ဃဲန့ၣ် အဖိအိၣ်ဖျဲၣ်လီၤနီၤ. အဖိအိၣ်ဖျဲၣ်လီၤဝဲဒၣ်ခံဂၤနီၤ. အဖိတဃံးမး အဖိအိၣ်ဖျဲၣ်လီၤဝဲဒၣ်ခံဂၤ, အဖိတဃံးခံဂၤန့ၣ်ဒီး အမဲာ်သၣ်န့ၣ်တလီၤဂာ်ကဲဆိဘၣ်နီၤ. နာ်က့ဒုး ပမ့ၢ်ဘၣ်ကွၢ်ဒုး ပှၤဒီတဃံတနီၤနီၤန့ၣ် အဝဲဒၣ်အမဲာ်သၣ်တလီၤဂာ်လိာ်သးသ့ၣ်အိၣ်လီၤနီၤ. ဒီးတၢ်တဲဝဲဒၣ်နီၤ အဝဲသ့ၣ်ဖိၣ်ဃဲအဖိန့ၣ် အိၣ်ဖျဲၣ်လီၤလၢဒီတဃံခံဂၤဝဲပှ့ၤနီၤ, အပၢ်ဒုးသူၣ်ခုသးခုယါနီၤ. အဘီဒီးဖိၣ်ဃဲန့ၣ် ကွၢ်လုၢ်ဒိၣ်ထီၣ်ဒၣ်အဖိနီၤ, အတၢ်ဒိၣ်ထီၣ်တစဲးတစဲးတစဲးဝဲ တၢ်တဲဝဲဒၣ်န့ၣ် တုၤဝဲဒၣ်လၢအဖိဖိသၣ်ခွါထီၣ်နီၤ. ဖိဖိသၣ်ခွါထီၣ်ဝံၤဒီး ဆၢကတီၢ်ဘၣ်လၢကဘၣ်ဆှၢဟံၣ်ဆှၢဃီလီၤနီၤ. ဖဲန့ၣ်ဝံၤဒီး ဖိၣ်ဃဲန့ၣ် ကစီၤပၤဖိၣ်ဃဲမး, ကစီၤပၤဖိၣ်ဃဲန့ၣ် ဘၣ်တနံၤန့ၣ် အဝဲကိးထီၣ်ဝဲဒၣ်အဖိခွါနီၤ. ကဲ ဖိခွါဒိၣ်ဖိခွါဆံး ဟဲလၢပပၢ်အိၣ်တဘျီနီၤ. ဒီးဘီဒီး အဝဲဒီပုၢ်ဝဲၢ်ခံဂၤန့ၣ် လဲၤဝဲဒၣ်လၢအပၢ်အိၣ်န့ၣ်နီၤ. အဝဲလဲၤဝဲဒၣ်လၢအပၢ်အိၣ်ဝံၤ အပၢ်တဲအီၤ ကဲနီၤ ဖိခွါဧၢနီၤ, ခဲဒုး သးဆိကမိၣ်ဒုး ဆၢကတီၢ်ဘၣ်လၢသုကဘၣ်ဆှၢဟံၣ်ဆှၢဃီလံနီၤ. ပၢ်သ့ၣ်ပၢ်ဝဲဒၣ်အံၤ ပၢ်သးပှၢ်လံနီၤ. ဘၣ်ဆၣ်နာ်က့ဒုး ပၢ်ကတဲပၠးနၤနီၤ, နတနၢ်ဟူယါနီၤ, ပှၤပိာ်မုၣ်အိၣ်ဝဲဒၣ်တဂၤနီၤ, အမံၤမ့ၢ်ဝဲဒၣ်လၢနီၢ်ကးက့နီၤ. နီၢ်ကးက့ ပှၤညီတလဲၤလၢအအိၣ်, ပှၤညီလဲၤလၢအအိၣ်တတုၤတတြီဘၣ်နီၤ, ပှၤညီလဲၤလၢအအိၣ်မ့ၢ်တုၤတဂၤန့ၣ်နီၤ, အဝဲ ပှၤကန့ၢ်ဘၣ်ဝဲဒၣ်နီၢ်ကးက့လီၤနီၤ. ဒီးတုၤလၢအဝဲနၢ်ဟူဘၣ်ဝဲဒၣ်အပၢ်တဲအီၤလၢနီၢ်ကးက့န့ၣ် မ့ၢ်ဝဲဒၣ်ပှၤပိာ်မုၣ်လၢ အကၢ်န့ၣ်ကၢ်ဘၣ် လီၤအဲၣ်လီၤကွံကၢ်န့ၣ်ကၢ်ဘၣ်နီၤ. ဒ်သိးလၢပှၤမ့ၢ်နၢ်ဟူဘၣ်ဝဲဒၣ်အမံၤဒၣ်လဲာ်မး ပှၤအဲၣ်ဒိးလဲၤတဘျီဃီလီၤနီၤ. ဘီတၢ်တဲဝဲဒၣ်နီၤ အဖိခွါဒိၣ်ခံဂၤန့ၣ်တဲဒၣ်, ဒီးပၢ်ဧၢနီၤ, ပဆိကမိၣ်ယါလဲၣ်နီၤ, ပဒီပုၢ်ဝဲၢ်ခံဂၤဒီး ပကဘၣ်လဲၤဃုဝဲဒၣ်နီၢ်ကးက့လၢသုနီၤ. ဘီတၢ်တဲဒၣ်ဖိၣ်ဃဲန့ၣ် နီၢ်နီၢ်ဘၣ်ဒံးဧါ, ဖဲလၢအဝဲဒၣ်လဲၤဃုခးဝဲဒၣ်တၢ်ဒီးအမံၤပှၢ်ဝဲ အမၤန့ၢ်ဝဲဒၣ်တၢ်ဖးမ့ၢ် အဝဲဘိၣ်ဃာ်ဝဲဒၣ်ကနးလီၤနီၤ. နာ်က့ဒီးအဝဲတဟ့ၣ်လီၤဝဲဒၣ်အဖိခွါဒံးဘၣ်နီၤ. ဘီဒီးအဝဲတဲဘၣ်ဒၣ်အဖိခွါခံဂၤန့ၣ်နီၤ, ကဲနီၤ ဖိခွါသ့ၣ်ဧၢနီၤ, တချုးလၢသုကလဲၤဃုဝဲဒၣ်နီၢ်ကးက့ဒံးဘၣ်န့ၣ်နီၤ, ဒီးတၢ်တဲစ့ၢ်ကီးဝဲဒၣ်နီၢ်ကးက့န့ၣ် အဝဲဒၣ်အိၣ်ဝဲဒၣ်လၢတၢ်လီၢ်ဂၤတီတီနီၤ. ဘီမ့မ့ၢ်တဲလၢတၢ်ကတိၤလၢနီၢ်ကးက့န့ၣ် အမိၢ်အပၢ်န့ၣ်ကဲဝဲဒၣ် ပှၤဒိၣ်ပှၤထီလီၤနီၤ. ဒ်သိးလၢပမ့ၢ်ကဲန့ၣ် ကၠီၤလိကၠီၤပၤယါသုနီၤ, ကဲဝဲဒၣ်ပှၤဒိၣ်ပှၤထီလၢတၢ်လီၢ်တီတီန့ၣ်မး. တၢ်လီၢ်တီတီန့ၣ်ဒီး ပှၤကညီသ့ၣ်တဖၣ်န့ၣ် လဲၤတတုၤတြီဘၣ်နီၤ. ဘီဒီးမ့မ့ၢ်လၢနီၢ်ကးက့အမိၢ်အပၢ်ဒီး အကဲဝဲဒၣ်ပှၤဒိၣ်ပှၤထီလီၤနီၤ. ဘၣ်ဆၣ်နာ်က့ဒီး အဝဲသ့ၣ် ဒီဖိမိၢ်စၢၤန့ၣ် အါတက့ၢ်အဝဲလုၢ်ဝဲဒၣ်သးသမူလၢတၢ်ဖဲးခုးဖဲးသံလီၤနီၤ. အဝဲနာ်က့လၢတၢ်မ့ၢ်လၢတၢ်လီၢ်တီတီန့ၣ် အဝဲပာ်ပာ်လၢအကဲဝဲဒၣ်ပှၤဒိၣ်ပှၤထီကတၢၢ်လီၤနီၤ. ဘီအပၢ်န့ၣ်တဲပၠးဝဲဒၣ်အဖိခွါခံဂၤန့ၣ် ယန့ၣ်ကဘၣ်ဝံၤဒီး အပၢ်န့ၣ်တဲဝဲဒၣ်ကဲနီၤ ဖိခွါသ့ၣ်နီၤ, တချုးလၢသုကလဲၤလၢ သုကလဲၤဃုထံၣ်ဝဲဒၣ်နီၢ်ကးက့ဒံးဘၣ်န့ၣ်နီၤ, ပပၢ်ကမၤကွၢ်ဝဲဒၣ်သုတၢ်တမံၤနီၤ. ဘီဖဲန့ၣ်ဝံၤတၢ်တဲဒၣ်ဖိၣ်ဃဲ ကစီၤပၤဖိၣ်ဃဲန့ၣ်မး, အဝဲဟ့ၣ်လီၤဝဲဒၣ်အဖိခွါလၢတၢ်ချံတဂၤတကၠီၤနီၤ. ဘီဒီးအပၢ်တဲအီၤနီၤ, ကဲနီၤ ဖိခွါသ့ၣ်နီၤ, တၢ်ကဟ့ၣ်လီၤဝဲဒၣ်သုတၢ်ချံတဂၤတကၠီၤအံၤနီၤ, ပှၤလၢအသူၣ်ဝဲနီၤ အတၢ်မဲမဲထီၣ်ဆိတဂၤန့ၣ်နီၤ, အကဘၣ်လဲၤဃုဝဲဒၣ်နီၢ်ကးက့လၢညါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်န့ၣ် ဖိၣ်ဃဲန့ၣ် အဝဲဟ့ၣ်လီၤဝဲဒၣ်အဖိတဂၤတကၠီၤဝံၤ အဖိစၢၤန့ၣ်လဲၤနီၤ. အဖိစၢၤန့ၣ်လဲၤက့ၤဝဲဒၣ်လၢအကရၢၢ်ပူၤမး, လၢဖီကရၢၢ်ပူၤဝံၤ အဝဲသ့ၣ်န့ၣ်သူၣ်လီၤဝဲဒၣ်တၢ်ချံတခါဃီလၢအပၢ်ဟ့ၣ်လီၤန့ၣ်နီၤ. အဝဲသ့ၣ်သူၣ်လီၤဝဲနီၤ, အဝဲသ့ၣ်သူၣ်လီၤဝဲဒၣ် ဘီဒီးပှၢ်အိၣ်ခိးဝဲဒၣ်ထီၣ်ဘးလၢအနွံအလါလံဒီး တၢ်မုၢ် တၢ်ချံတခါန့ၣ်တသၣ်ထီၣ်နီၤ. ဖဲန့ၣ်ဝံၤပၢ်ကွၢ်ပှၢ်တၢ်ချံတခါန့ၣ်တသးထီၣ်ဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အဝဲ ပှၤဒီပုၢ်ဝဲၢ်ခံဂၤန့ၣ်ဒီး ဟဲလၢအပၢ်အိၣ်လံနီၤ, ဟဲဝဲဒၣ်လၢအပၢ်အိၣ်ဝံၤတဲဒၣ် ဝ့ၢ်ပၢ်ဧၢနီၤ, နဟ့ၣ်လီၤပှၤတၢ်ချံတခါအံၤ ပသူၣ်အါတမဲထီၣ်နီတဘျီဒီး ဘၣ်ဆၣ်နာ်က့ဒီး သးဆိကမိၣ်ဒီးသးကဲလၢတၢ်ဝဲၢ်ဒီး သးကဘၣ်လဲၤဆိအသးနီၤ. ဘီဒီးအပၢ်တဲအီၤ ကဲနီၤ ဖိခွါ ဒိၣ်နီၤ နမ့ၢ်အဲၣ်ဒိးလဲၤဆိန့ၣ်နီၤ ဘၣ်ဆၣ်နာ်က့တၢ်ပၢ်ကပျဲလဲၤနၤ, ဘၣ်ဆၣ်နာ်က့နီၤ ပၢ်ကတဲ ပၢ်ကမၢနဟးဃုန့ၢ်သးတၢ်ကတၢၢ်တခါလီၤနီၤ. ဖဲန့ၣ်ဝံၤဒီးအဝဲတဲဒၣ် ဒီးပၢ်နမၢပၢ်ဃုမတၤလဲၣ်ဒီး နမ့ၢ် ဒီးတၢ်လၢနမ့ၢ်အဲၣ်ဒိးမၢပၢ်ဃုဟးဃုဧါနီၤ. ဘၣ်ပၢ်တဲအီၤ သးကမၢဝဲဒၣ်နဟးဃုဝဲဒၣ်တၢ်သၣ်လၢအခိၣ်မ့ၢ်တအိၣ်ဘၣ်နီၤ. ဖဲန့ၣ်ဝံၤအဖိခွါဒိၣ်ဂၤန့ၣ် လဲၤလီၤဝဲဒၣ်လၢပှၢ်ပူၤနီၤ ဟးဃုဝဲဒၣ်နီၤ. တၢ်သၣ်လၢအခိၣ်မ့ၢ်တအိၣ်ဘၣ်န့ၣ် မ့ၢ်မတၤလဲၣ်နီၤ. အဝဲဟးဃုမ့ၢ်ဟးဃု ဟးဃုမ့ၢ်ဟးဃုနီၤ. ပှၢ်ဟးဃုဝဲဒၣ်ပှၢ်ဒီပှၢ် ဟးဃုဝဲဒၣ်ကယဲၢ်မ့ၢ်တၢ်သူတၢ်သၣ်န့ၣ် ဟးဃုဝဲတဘၣ်ဘၣ်နီၤ. ဘၣ်ဒီးအဝဲဟဲက့ၤလၢအပၢ်အအိၣ်ဝံၤဒီးတဲဒၣ် ပှၢ်ဝ့ၢ်ပၢ် နမၤတၢ်သၣ်တခါသးဟးဃုတဘၣ်ဘၣ်နီၤ. နာ်က့ဒ်လဲၣ်ဒ်လဲၣ်ဂ့ၤဒီးအပၢ်တဲ နလဲၤသ့လံနီၤ. ခဲမုၢ်ဆ့ၣ်မး ကၠီၤထီၣ်နတၢ်ဖိတၢ်လၢအလိၣ်သ့ၣ်တဖၣ်ဒီးလဲၤယါနီၤ. ဖဲန့ၣ်ဝံၤတၢ်တဲဝဲဒၣ်ဖိၣ်ဃဲအဖိခွါဒိၣ်တဂၤန့ၣ် ပှၢ်ဟါလီၤခီဝံၤသူၣ်ကသးဃုယါနီၤ. အဝဲဒၣ်အဲၣ်ဒိးထံၣ်ဝဲဒၣ်နီၢ်ကးက့ယဲၢ်ဒီး နီၢ်ကးက့န့ၣ် ပှၤနၢ်ဟူလၢပှၤတဲဝဲမး ပှၤမိၣ်သးလဲၤတကဲလၢၤဘၣ်နီၤ. ဒီးလၢအနီၢ်ကစၢ်ဒ်ကလီၤအဲၣ်ဆံးလဲၣ်နီၤ နၢ်ဟူလၢပှၤတဲဒုးပှၢ် တၢ်တဲဒၣ်လၢနီၢ်ပှၤမုၣ်ဖိနီၢ်ကးက့တဂၤန့ၣ် အမဲာ်တူၢ်တခွဲဘျ့ဘျီၣ် ခိၣ်ဆူလီၤတုၤလၢအခီၣ်ကံၣ် အခီၣ်နၢၣ်ခံနီၤ. ဘၣ်တၢ်တဲဝဲဒၣ်နီၤ ကစီၤပၤဖိခွါဒုးပှၢ်တၢ်တနၤန့ၣ် မံဖုးမံဖုးလီၤနီၤ အဲၣ်ဒိးထံၣ်ဝဲဒၣ်နီၢ်ကးက့အစ့ၢ်ဒူၣ်နီၤ. ဘၣ်ဟါလီၤခီဝံၤမံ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  တၢ်တဲဝဲဒၣ်မုၢ်ဝါထီၣ်လံနီၤ. မုၢ်ဝါထီၣ်ဝံၤပှၢ်ခံဂၤပှၤသ့ၣ်တဖၣ်န့ၣ် ဘိၣ်ထီၣ်န့ၢ်အမဲာ် ဘိၣ်ထီၣ်န့ၢ်အထံဘၣ်ဒီးအဝဲသ့ၣ်န့ၣ်လဲၤနီၤ. ဘၣ်လဲၤ အဖိဖိၣ်ဃဲအဖိခွါဒိၣ်တဂၤန့ၣ် လဲၤကွဲမးဒီးအပျဲၢ်တဂၤခံဂၤယဲနီၤ. အဝဲဒၣ်လဲၤလဲၤနီၤ လဲၤမးလဲၤ လဲၤမးလဲၤနီၤ. ပှၢ်လဲၤတၢ်အံၤဒီးမုၢ်ထူၣ်လံဒီး တထံၣ်ဝဲညီနီတဂၤလဲၣ်နီၤ. ဖဲန့ၣ်ဝံၤ အဝဲသ့ၣ်အိၣ်ဘှံးအီၣ်သးနီၤ. အဝဲလဲၤလဲၤဝံၤထံၣ်ဝဲဒၣ်ထံကျိဖိတဘိဝံၤ အဝဲသ့ၣ်ဆ့ၣ်နီၤအိၣ်ဘှံးအီၣ်သးဝံၤ အီၣ်ဝဲဒၣ်တၢ်အီၣ်တၢ်အီလၢဟဲစိာ်ဝဲဒၣ်သ့ၣ်တဖၣ်န့ၣ်နီၤ. ဘီဒီးအဝဲအီၣ်အီၣ်ဘီအူဘူးအသးဖဲန့ၣ်တတီၤဖိနီၤ. ဘီဒီးတၢ်တဲဒၣ် ဟါလီၤခီထီၣ်ကယီယီလံနီၤ. ဘီအဝဲသ့ၣ်ဆဲးလဲၤလီၤနီၤ. ဆဲးလဲၤဆဲးလဲၤနီၤ. လဲၤလဲၤလဲၤဝံၤဒီး လဲၤထံၣ်ဝဲဒၣ်လၢ ပှၤတဲဝဲဒၣ်ဒ်သိးလၢပှၤထူစံာ်ဖိအိၣ်တဖှဲးယါသ့နီၤ. ပှၤထူစံာ်ဖိတဖှဲးန့ၣ် ဒ်သိးလၢပှၤကကူးဘုကူးဟုအါသ့နီၤ. ဘၣ်လၢဘုသၣ်ထီၣ်ဘီဒီး ဘၣ်လၢပှၤကူးဝဲအဆၢကတီၢ်သ့နီၤ. ဘီပှၤတၢ်ဖံးတၢ်မၤအိၣ်ဒီဒီထၢ ပှၤမၤတၢ်တုၤလၢတၢ်ခံးလီၤန့ၣ်ဧါ. ဘီတၢ်တဲဒၣ် ကစီၤပၤဖိခွါ ဖိၣ်ဃဲကစီၤပၤဖိခွါလၢအဒိၣ်တဂၤန့ၣ် အဝဲဒၣ်လဲၤဘီထံၣ်ဝဲဒၣ် လဲၤတိဝဲဒၣ်ဖဲတၢ်လီၢ်တီၤန့ၣ် ဝံၤကွၢ်ဝဲဒၣ်ပှ့ၤ ပှၤကညီသ့ၣ်တဖၣ်ကူးဘုကူးဟုဒီဒူၣ်ဒီး ဖဲန့ၣ်ဝံၤဒီး ပှၤကညီဖိလၢအကူးဘုကူးဟုသ့ၣ်တဖၣ်န့ၣ် ထံၣ်ဝဲဒၣ် ကစီၤပၤဖိခွါဒိၣ်တဂၤန့ၣ်ဝံၤဒီးတဲဒၣ် ဒီးဝ့ၢ်ခွါ သုကလဲၤဖဲလဲၣ်နီၤ. ဒီးတနၤညါဒီး မုၢ်ဟါလီၤယဲၢ်လံဒီး မုၢ်လီၤယဲၢ်ဘီလံမး ပမ့ၢ်တဲဖဲန့ၣ် မုၢ်ဟါလီၤလံ မုၢ်ဟါလီၤက့သ့လံ မုၢ်ဟါလီၤက့လံအဃိဒီး ခဲမုၢ်ဆ့ၣ်ဒီး အိၣ်ဘှံးအိၣ်သါဖဲယါနီၤ. အိၣ်ဘှံးအိၣ်သါတနၤညါမံတ့ၢ်ဒီးပှၤသ့နီၤ. ဒီးခဲမုၢ်ဆ့ၣ်ဒီးခဲဒီး ဘၣ်လၢတၢ်မၤအါဒီး ကူးစူၤပှၤဘုယါနီၤ. ဖဲန့ၣ်ဝံၤဒီး ကစီၤပၤ ဖိၣ်ဃဲအဖိခွါဒိၣ်န့ၣ် ဒွးမ့ၢ်ဘၣ်ကူးစူၤကူးစူၤယါနီၤ. ဘၣ်ဒီးအဝဲတဲဒၣ်ဒီး သးမ့ၢ်ဘၣ်မံဖဲသုဒဲတနၤဒီးသးမံယါနီၤ. ဖဲန့ၣ်ဝံၤပှ့ၤနီၤ ပှၤဒူဖိသဝီဖိ အဝဲလဲၤတိၢ်နီၣ်ဝဲဒၣ်ဒီး ပှၤဒူဖိသဝီဖိဒ်သိးလၢပှၤကူးဘုကူးဟု ပှၤဖဲးခုးဖဲးသံၣ် ပှၤကူးဘုစၢၤန့ၣ်မး ဘၣ်လၢပှၤကူးဘုအဆၢကတီၢ်ဘၣ်ဒီး အဝဲဒၣ် အဝဲပှၤကူးဘု ပှၤဒူဖိသဝီဖိသ့ၣ်တဖၣ်န့ၣ် ကိးအိၣ်ဘှံးဝဲဒၣ်လၢဒူဖိသဝီပူၤဘၣ်ဒီး မၢဝဲဒၣ်အတၢ်ကူးစူၤအဘုမး. ဘၣ်ဒီးအဝဲသ့ၣ်န့ၣ် ဖီဒုးအီၣ်ဝဲဒၣ်ဖိၣ်ဃဲအတၢ်ကနါနီၤ. ဖိၣ်ဃဲအဖိခွါဒိၣ်တဂၤန့ၣ် ဖီဒုးအီၣ်ဝဲဒၣ်တၢ်ဝံၣ်ဝံၣ်ဘဲဘဲဝံၤ ဖိၣ်ဃဲအဖိခွါဒိၣ်တဂၤန့ၣ် တၢ်တဲဝဲဒၣ်အဝဲမံဝဲဒၣ်ဖဲန့ၣ်နၤနီၤ. မံဝဲဒၣ်ဖဲန့ၣ်တနၤန့ၣ် ပှၤ ဒ်သိးလၢတၢ်ကီတၢ်ခဲတမံၤမးတမၤတံာ်တာ်ဘၣ်နီၤ. မုၢ်ဆ့ၣ်ထီၣ်ဘၣ်ဒီး အဝဲဒၣ်ကူးစူၤဝဲဒၣ်ပှၤစၢၤန့ၣ်အဘုနီၤ. ပှၤတၢ်ဖံးတၢ်မၤဒုးဒီရူၢ်ဒီထၢနီၤ. အဝဲကူးစူၤဝဲဒၣ်တနံၤလီၤနီၤ. ကူးစူၤဝဲဒၣ်တနံၤအီၤတဲဒၣ် ကဲနီၤ သးဆိကမိၣ်ဒီးသးကူးစူၤဝဲဒၣ်သုဘုဒီး ကန့ၢ်ဒၣ်တနံၤလၢသုနီၤ. သးတၢ်လဲၤအိၣ်ဒံးဒီးသးကဘၣ်လဲၤလၢသုနီၤ. ဖဲန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ပၢၢ်ဝဲယံာ်လီၤနီၤ. ဘၣ်ပှၤဒူဖိသဝီတဲဒီး ခဲမုၢ်ဆ့ၣ်မး ခဲဒီးဂီၤမး နမ့ၢ်ဘၣ်စးထီၣ်လဲၤဒီးလဲၤယါနီၤ. ခဲဒီးတနံၤညါဒီးနကူးစူၤပှၤဘုဒီတနံၤ နကလီၤဘှံးဖးဒိၣ်ယါနီၤ. အဃိန့ၣ်ဒုးက့ၤအိၣ်ဘှံးအိၣ်သါဒီး ပကဖီစူၤအီၣ်နၤမံၤနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဖီဒုးအီၣ်ဝဲဒၣ် ဖိၣ်ဃဲအဖိခွါဒိၣ်တဂၤန့ၣ်မ့ၢ်ဝံၤဘၣ်ဒီး မုၢ်ဆ့ၣ်ထီၣ်တဂီၤလံနီၤ. မုၢ်ဆ့ၣ်ထီၣ်တဂီၤဘၣ်ဒီး ဖိၣ်ဃဲအဖိခွါဒိၣ်တဂၤန့ၣ်နီၤ အဝဲဒၣ် ကိးထီၣ်ဝဲဒၣ်ဒီးခ့အပှၤဘၣ် အဝဲသ့ၣ်န့ၣ် အီၣ်မ့ၤအီထံဘၣ်ဒီး ဆဲးလဲၤကဒီးဝဲဒၣ်နီၤ. ဆဲးလဲၤဆဲးလဲၤနီၤ တၢ်တဲဝဲဒၣ်အဝဲဒၣ်လဲၤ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  ပှၤလဲၤတၢ်န့ၣ်ဒီတနံၤနီၤ. တၢ်ဘှံးတၢ်တီၤအသးနီၤ ဘၣ်ဒီးတကးဒံးဘၣ်န့ၣ်နီၤ အဝဲတတိၢ်နီၣ်ဝဲဒၣ်တၢ်နီတမံၤဝဲ တထံၣ်မးပှၤဟံၣ်နီတဖျၢၣ်ဘၣ်နီၤ. ပှၤတနၤညါဒုးတဲဒၣ် ပှၤကဘၣ်လဲၤမံဖဲလဲၣ်နီၤ. ဘၣ်အဝဲသ့ၣ်န့ၣ် ဆိကမိၣ် ဘၣ်သ့ၣ်လၢညါကုာ်ဒုး ဘၣ်သ့ၣ်ပကလဲၤ ပမ့ၢ်လဲၤလၢညါဒုး ဘၣ်သ့ၣ်ပကတိၢ်နီၣ်နၤကးပှၤဟံၣ်တမံၤမံၤသ့နီၤ. ဘၣ်ဒီးအဝဲဒၣ်လဲၤတၢ်န့ၣ် လဲၤလဲၤလဲၤဝံၤမုၢ်လီၤယဲၢ်ဘီလံနီၤ. လဲၤတၢ်န့ၣ်ဒီတနံၤ မုၢ်လီၤယဲၢ်ဘီလံ အဝဲသ့ၣ်န့ၣ် တၢ်မိၣ်အသးလၢမ့ၤနီၤ. ဒၣ်အဝဲန့ၣ် တဘိၣ်ဝဲဒၣ်မ့ၤလၢပှၤထူစံာ်ဖိ အတၢ်ဖီအီၣ်စၢၤမ့ၤဘၣ်နီၤ. အဝဲဒၣ်ဟဲအီၣ်မ့ၤဝံၤဘီဟဲဒၣ်ရဲၣ်လီၤတၢ် ပှၤအဝဲသ့ၣ်လီၤဘဲယါနီၤ. ဘၣ်အဝဲလဲၤလဲၤပှၤလဲၤထံၣ်ကၠိဝဲဒၣ်လၢဒဲဖိပံတနံၤဖျၢၣ် ဖဲန့ၣ်တၢ်ခံးလီၤကယီလံ ကပီၤမးပံလံပံလံနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ကစီၤပၤဖိခွါ ဖိၣ်ဃဲအဖိခွါလၢအဒိၣ်တဂၤန့ၣ်နီၤ အဝဲဒၣ်လဲၤဝဲဒၣ်လၢဒဲကပီၤပံလံပံလံဖျၢၣ်န့ၣ်ဝံၤ အဝဲဒၣ်လဲၤနီၤ. လဲၤလဲၤလဲၤဝံၤထံၣ်ဒၣ်လၢ အဝဲကိးဝဲဒၣ် ဟံၣ်ကစၢ်ဝါ ဟံၣ်ကစၢ်ဝါ ဘၣ်ဒီးဟဲထီၣ်မးလၢဖံသးပှၢ်တဂၤနီၤ ဖံတိၢ်နိသးပှၢ်တဂၤနီၤ ခိၣ်ဆူၣ်ဝါပျိၢ်တကူလံနီၤ. ဟဲထီၣ်မးလၢဖံတိၢ်နိသးပှၢ်တဂၤဝံၤတဲဒၣ် ဒီးတၢ်လံၤသ့ၣ် ဒီးမုၢ်ဟါလါဟါယဲမ့ၢ်သုကလဲၤဖဲလဲၣ်နီၤ. ဖဲန့ၣ်ဝံၤ ဖိၣ်ဃဲအဖိခွါလၢအဒိၣ်န့ၣ်တဲဒၣ် ဖံဧၢနီၤ တၢ်ဝဲဒၣ်အံၤသးကလဲၤဝဲဒၣ်လၢနီၢ်ကးက့အအိၣ်နီၤ. ဘၣ်ဆၣ်နာ်က့ဒီး ပဟဲတုၤဖဲဒုးတၢ်ဘှံး မုၢ်ခံးလံမး တကးဒံးဘၣ်န့ၣ် တၢ်ဘှံးတၢ်တီၤပသးအဃိန့ၣ် နဆိကမိၣ်ယါလဲၣ်နီၤ ပကမံအိၣ်သကိးနၤတနၤမ့ၢ်နအဲၣ်ယါနီၤ. ဘၣ်ဒီးဖံတိၢ်နိသးပှၢ်န့ၣ်တဲအီၤ ဒီးတၢ်လံၤဧၢနီၤ သးဟံၣ်ဒုးဃးမုၢ်ဃးပြဲၤလီၤ သုမ့ၢ်အဲၣ်ဒိးမံဒီးသုမံသ့လီၤမးနီၤ. ဖဲန့ၣ်ဝံၤဒီး ဖံတိၢ်နိစံးဝဲဒၣ် ဒီးတၢ်လံၤသ့ၣ် မ့ၢ်သုအီၣ်မ့ၤအီထံဝံၤလံဧါနီၤ. ဘၣ်ဒီးဖိၣ်ဃဲအဖိခွါလၢအဒိၣ်တဂၤန့ၣ်တဲဒၣ် အအီၣ်မ့ၤဒံးဝဲလဲၣ်နီၤ ဟဲတၢ်အံၤဒီတနံၤကျၢၤတၢ်ဘှံးတၢ်တီၤရၣ်ဒီး ဘၣ်ဒီးဒ်လဲၣ်ဒ်လဲၣ်ဂ့ၤဒီး ဖံဖံကဖီအီၣ်ဆူနၤမံၤဧါ. ဘၣ်ဒီး ဖံတိၢ်နိန့ၣ် အဝဲဒၣ်လဲၤလီၤဒၣ်လၢဖးကွၢ်ထံဝံၤဒီး ဖီဒၣ်ဘှဲဘှဲဘှဲဝံၤစံးဝဲဒၣ် ဘၣ်ဒီးဖီဒၣ်မံၤဝံၤတဲဒၣ်တၢ်လံၤဧၢနီၤ မ့ၢ်ဖိထံဖိမံလံနီၤ ဟဲအီၣ်သကိးမံၤဧါနီၤ. ဖဲဖိၣ်ဃဲအဖိခွါဒိၣ်တဂၤန့ၣ် ဒီးအခ့အပှၤသ့ၣ်တဖၣ်န့ၣ် အီၣ်မံၤအခါန့ၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ တၢ်တဲဝဲဒၣ်ဖံတိၢ်နိစံး ဒီးဖိဒိၣ်ခွါ သုဟဲပသ့တၢ်အံၤဒီး ဖးအံၤဖးကၠိမ့ၢ်သုကလဲၤက့ၤကီယဲၢ်ဖဲလဲၣ်နီၤ. ဘၣ်ဒီးဖိၣ်ဃဲအဖိခွါလၢအဒိၣ်န့ၣ်တဲဒၣ် အါဖံ ပကလဲၤဝဲဒၣ်လၢနီၢ်ကးက့အအိၣ်နီၤ. ပှၤနီၢ်ကးက့န့ၣ် တၢ်နၢ်ဟူဘၣ်တဲဒၣ် ဒိၣ်ပိာ်မုၣ်ဒီးလီၤအဲၣ်လီၤကွံ ခိၣ်ဆူၣ် အခိၣ်အမဲာ်တူၢ်တခွဲဘျ့ဘျီလီၤအဲၣ်လီၤကွံနီၤ. ဒိၣ်ပိာ်မုၣ်ဒီးစံတံလီၤ. ဘၣ်ဒီးတၢ်တဲဝဲဒၣ်နီၤ ဖဲန့ၣ်ဘၣ်ဒီး ဖံသးပှၢ်န့ၣ်တဲ တၢ်လံၤမ့မ့ၢ်ကဲဒီး တနၤညါအံၤဒုးမ့ၢ်နအိၣ်ဘှံးသးယါနီၤ. ခဲဂီၤမးဖံဖံမ့ၢ်ဘၣ်ဂဲၤဆၢထၢၣ်ဖီဆူသုတၢ်ဒီး ဖံဖံကဂဲၤဆၢထၢၣ်ယါနီၤ. ခဲဒီးတၢ်ခံးယဲၢ်လံအဃိဒီး ဖံကမံလီၤနီၤ. ဘၣ်တၢ်တဲဝဲဒၣ်နီၤ. အဝဲသ့ၣ်န့ၣ် မံသကွဲးဒၣ်လၢဖံတိၢ်နိအဟံၣ်နီၤ, မံမံမီ တၢ်တဲဒၣ်မုၢ်ဝါထီၣ်ဘၣ်ဖဲဆီအိၣ်တၢတဝီန့ၣ် ပှၤဖံတိၢ်နိဒုးဂဲၤဆၢထၢၣ်ဖီဒၣ်မံလံနီၤ. ဂဲၤဆၢထၢၣ်ဖီမ့ၤဖီတမံဘၣ်ဒီး ဘၣ်ဖဲဆီအိၣ်ခံဝီတဝီ ဘူးကတုၤဖဲသၢဝီတဝီ ဒ်သိးလၢထံၣ်လီၤခီၣ်ထံးန့ၣ်နီၤ, ဖံတိၢ်နိဂဲၤဆၢထၢၣ် ယီၢ်ဘုဘှဲဘှဲနီၤ, ယီၢ်ဘုဘှဲဘှဲဘှဲဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, ဖိၣ်ဃဲအဖိခွါလၢအဒိၣ်တဂၤန့ၣ် အဝဲဒၣ်မံဂဲၤဆၢထၢၣ်ဝံၤဒီး ဂဲၤဆၢထၢၣ်ပျၢ်မဲာ်နီၤ, ဂဲၤဆၢထၢၣ်ပျၢ်မဲာ်ဝံၤဒီး တၢ်တဲဝဲဒၣ်နီၤ, အဝဲကွၢ်လီၤဝဲဒၣ်ပှ့ၢ်ဒီးဖံတဂၤဂဲၤဆၢထၢၣ်ဂီၤလဲၤနီၤ, ဂဲၤဆၢထၢၣ်ယီၢ်မးဘုဘှဲဘှဲဝံၤဒီး တၢ်တဲဝဲဒၣ်လၢဖံတိၢ်နိတဂၤန့ၣ် အဝဲဒၣ်ဂဲၤဆၢထၢၣ်ယီၢ်ဘုနီၤ, အဝဲဒၣ်ဂဲၤဆၢထၢၣ်ယီၢ်ဘုန့ၣ် ကူမးထဲနံၣ်တဘ့ၣ်လီၤနီၤ, ကူမးထဲနံၣ်တဘ့ၣ်ဖဲအကံၣ်ကါခီၣ် ဒ်သိးလၢအကံၣ်လၤခီၣ်ထံးမး အဝဲကူဒ်သိးပှၤပိာ်မုၣ်ကူနံၣ်န့ၣ် ဖဲအကံၣ်လၤခီၣ်ထံးဝံၤဒီး အဝဲဒၣ်ဖဲန့ၣ်ဝံၤန့ၣ်နီၤ, ဖံတိၢ်နိတဂၤန့ၣ် အဝဲပာ်ဖျါထီၣ်ဝဲဒၣ်နုၢ်နီၤ, အဝဲပာ်ဖျါထီၣ်ဝဲဒၣ်နုၢ်ဝံၤတဲဒၣ်, ဟ့ၣ်တၢ်လံၤဖိနကွၢ်လံတဘျီနီၤ, ဖဲန့ၣ်ဝံၤဒီး ဖိၣ်ဃဲအဖိခွါလၢအဒိၣ်တဂၤန့ၣ် ကွၢ်ဃီၤဝဲဒၣ်ဖံသးပှၢ်အနုၢ်ဝံၤတဲဒၣ်, ဟ့ၣ်အ့ၣ်ဒီးဖံဧၢ နနုၢ်သွံးဖံးသွံးငဲၤဒီး ဘၣ်မနုၤလၢနဘၣ်နဲၣ်ပၠးသးလဲၣ်နီၤ, ဖဲန့ၣ်ဝံၤဒီး ပှၤဖံတိၢ်နိဒီး ကနၣ်ဝံၤဖံတိၢ်နိန့ၣ် အဝဲဒၣ် သုးလီၤကဒီးဝဲဒၣ်အနံၣ်နီၤ, ပာ်ဖျါထီၣ်ကဒီးဝဲဒၣ်ဟၢဖၢနီၤ, ပာ်ဖျါထီၣ်ဝဲဒၣ်ဟၢဖၢဝံၤပှ့ၢ်နီၤ, တၢ်တဲဝဲဒၣ် ဖိၣ်ဃဲအဖိခွါလၢအဒိၣ်န့ၣ်တဲဒၣ်, ပှ့ၢ်ဖံဧၢနီၤ, နဟၢဖၢသွံးမ့ၢ်သွံးပှဲၤ ဘၣ်မနုၤလၢနဘၣ်ပာ်ဖျါထီၣ်န့ၢ်သးလဲၣ်နီၤ, ပှၢ်ဘၣ်ဒီး ဖိၣ်ဃဲလၢ ဖိၣ်ဃဲအဖိခွါဒိၣ်န့ၣ် ဒ်သိးအဝဲသးပှၢ်ထီၣ်ဝဲဒၣ်ဖံတိၢ်နိတဂၤယ့နီၤ, ဖဲန့ၣ်ဝံၤဒီးအဝဲဒၣ် တဲဒၣ်ကဲခံသ့ၣ်ပှၤသ့ၣ်တလိၣ်အီၣ်မ့ၤအီထံလၢၤဘၣ်လဲၤအီၤနီၤ, ဖဲန့ၣ်ဝံၤအဝဲဒၣ်လဲၤနီၤ, အဝဲဒၣ်လဲၤလဲၤလဲၤဝံၤအဝဲဒၣ် ဝံၤဖဲအဝဲလဲၤခါန့ၣ် ဖံတိၢ်နိကွၢ်ဝဲဒၣ် ပှၤပိာ်ခွါတဂၤဒီး တမ့ၢ်လၢအတၢ်ကလဲၤတုၤဝဲဒၣ်လၢနီၢ်ကးက့အအိၣ်ဘၣ်နီၤ, နီၢ်ကးက့ဒီးအတၢ်တလိၣ်ဝဲဒၣ်ပှၤပိာ်ခွါလၢအမၤသးယဲဘၣ်နီၤ, တၢ်လၢနီၢ်ကးက့န့ၣ် အတၢ်လိၣ်ဝဲဒၣ်ပှၤညီလၢအအဲၣ် ဒ်သိးလၢ ပှၤကညီလၢအအဲၣ်မၤစၢၤပှၤလၢအခိၣ်အဃၢၤနီၤ, ပှၤပိာ်ခွါတဂၤဒီးတၢ်ဆိကမိၣ်ဒီးအတၢ်တလဲၤတုၤလၢနီၢ်ကးက့အအိၣ်ဘၣ်နီၤ, ဖိဖံတိၢ်နိတဂၤန့ၣ် တဲဒၣ်ဒ်န့ၣ်ဝံၤဘၣ်ဒီး ပှၤ အဝဲကွၢ်ထွဲက့ၤဒၣ် ဖိၣ်ဃဲအဖိခွါဒိၣ်အခံနုၢ်နီၤ, အဝဲကွၢ်ထွဲဒၣ်ဖိၣ်ဃဲအဖိခွါဒိၣ်အခံဝံၤ အဝဲတၢ်တဲဝဲဒၣ်လၢဖိၣ်ဃဲအဖိခွါဒိၣ်န့ၣ်နီၤ အဝဲဒၣ်လဲၤနီၤ, လဲၤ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 ဝံၤတၢ်တဲဒၣ်အဝဲလဲၤဝံၤဒီး လဲၤထံၣ်မးလၢဟံၣ်တဖျၢၣ်နီၤ, ဘၣ်လၢနီၢ်ကးက့အသကိးမုၣ်အဟံၣ်နီၤ, ဖဲန့ၣ်ဝံၤန့ၣ်နီၤ နီၢ်ကးက့အသကိးမုၣ်တဂၤန့ၣ် ထံၣ်ဝဲဒၣ်လၢဖိၣ်ဃဲအဖိခွါဟဲဝံၤဒီးတဲဝဲဒၣ်, ဒီး အဝဲထံၣ်ဝဲဒၣ်လၢဖိၣ်ဃဲအဖိခွါဟဲနီၤ, အဝဲထံၣ်ဝဲဒၣ်လၢဖိၣ်ဃဲအဖိခွါလၢအဒိၣ်ဂၤန့ၣ်ဟဲဝံၤ အဝဲတဲဒၣ်ဒီးခွါဧၢနီၤ, သုဟဲဒၣ်ဒီးမုၢ်ခံလံအဃိန့ၣ် ဟဲမ့ၢ်အိၣ်သကိးသးမးနီၤ, ဖဲန့ၣ်ဝံၤဒီး နီၢ်ကးက့အသကိးမုၣ်တဂၤန့ၣ်တဲဒၣ်, ဒီးခွါသ့ၣ်ဧၢနီၤ, သုဟဲဒၣ်အံၤမ့ၢ်သုကလဲၤ သုကက့ၤကီယ့ၢ်ဖဲလဲၣ်နီၤ, ဖဲန့ၣ်ဝံၤဒီး ဖိၣ်ဃဲအဖိခွါလၢအဒိၣ်တဂၤန့ၣ်တဲဝဲဒၣ်, ခွါမုၣ်နီၤ, ဝဲဒၣ်အံၤသးကလဲၤဝဲဒၣ်လၢနီၢ်ကးက့အအိၣ်နီၤ, ဒီးမ့ၢ်နီၢ်ကးက့န့ၣ် အဟံၣ်အိၣ်ယ့ၢ်ဖဲလဲၣ် မ့ၢ်နထံၣ်ယၤနီၤ, ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ နီၢ်ကးက့အသကိးမုၣ်တဂၤန့ၣ် တဲဘၣ်ဝဲဒၣ် ဖိၣ်ဃဲအဖိခွါဒိၣ်န့ၣ်နီၤ, ကဲနီၤ ခဲမုၢ်ဆ့ၣ်ဒီး နလဲၤလိၤလိၤနီၤ, နလဲၤလိၤလိၤန့ၣ် ကထံၣ်ဝဲဒၣ်ဖံသးပှၢ်ဒီးဖံသးပှၢ်ဝဲဒၣ်ခံဂၤနီၤ, ဘၣ်ဒီးဖံသးပှၢ်ဒီးဖံသးပှၢ်ခံဂၤန့ၣ် အတၢ်ကထံၣ်ဝဲဒၣ်တၢ်နီၤ, ထံၣ်ဝဲဒၣ်ဒ်သိးလၢပှၤထံၣ်ဝဲဒၣ်ဃး ပှၤထံၣ်ဝဲဒၣ်တၢ်န့ၣ်မး, ဘၣ်ဒီး အကဲဝဲဒၣ်နီၢ်ကးက့အမိၢ်အပၢ်လီၤနီၤ, ဖဲန့ၣ်ဝံၤဒီး အဝဲတိၢ်နီၣ်ဃာ်ဃဲဒီး မ့ၢ်ကဲကဲန့ၣ်ဒုးခွါသုအီၣ်မ့ၤအီထံဝံၤလံဧါနီၤ, နီၢ်ကးက့အသကိးမုၣ်တဂၤန့ၣ် အဝဲတဲဒၣ် ဖိၣ်ဃဲအဖိခွါဒိၣ်တဂၤန့ၣ်တဲန့ၣ် ဘၣ်ဒီး ဖိၣ်ဃဲအဖိခွါဒိၣ်တဂၤန့ၣ်တဲဒၣ် သးအီၣ်မ့ၤဒံးဘၣ်ဒီး သးလီၤဘဲယါမး လၢမုၢ်ဂီၤတုၤဟဲသးတအီၣ်မ့ၤဒီး, ဖဲန့ၣ်ဝံၤဒီး နီၢ်ကးက့အသကိးမုၣ်တဂၤန့ၣ် ဖီအီၣ်စၢၤဝဲဒၣ် ဖိၣ်ဃဲအဖိခွါဒိၣ်တဂၤန့ၣ် အတၢ်အီၣ်န့ၣ် ဖီဝဲဒၣ်ဝံၤဘၣ်ဒီး တၢ်တဲဝဲဒၣ်နီၤ, ဖိၣ်ဃဲအဖိခွါဒိၣ်တဂၤန့ၣ် မံဝဲဒၣ်ဖဲနီၢ်ကးက့အသကိးမုၣ်အဟံၣ်ဖဲန့ၣ်နီၤ, မံဝဲဒၣ်ဖဲန့ၣ်တနၤနီၤ တၢ်တဲဝဲဒၣ်, အဝဲဒၣ်မံဝဲဒၣ်ဖဲန့ၣ်တနၤန့ၣ် ပှၤမံဝဲဒၣ်အ့အ့စ့စ့လီၤနီၤ, မံအီၤမုၢ်ဆ့ၣ်ထီၣ်ဝံၤဒီး အဝဲဒၣ်ကိးထီၣ်ဝဲဒၣ်ခံဂၤပှၤအီၣ်မ့ၤအီထံဘၣ်ဒီး ကိးထီၣ်က့ၤဝဲဒၣ်ခံဂၤပှၤဘၣ်ဒီး တၢ်တဲဒၣ်ဖိၣ်ဃဲအဖိခွါဒိၣ်တဂၤန့ၣ် စးထီၣ်လဲၤကဒီးဒၣ်လီၤနီၤ, အဝဲဒၣ်လဲၤမးလဲၤ လဲၤမးလဲၤနီၤ တၢ်တဲဝဲဒၣ်, လဲၤလဲၤလဲၤဝံၤလဲၤဝံၤဒီး ထံၣ်ကၠိဃီၤဝဲဒၣ်လၢဟံၣ်အိၣ်ဖဲန့ၣ်တဖျၢၣ်နီၤ, ဟံၣ်တဖျၢၣ်န့ၣ်အိၣ်မးဒီးဖံသးပှၢ်ခံဂၤဒီး အဝဲတိၢ်နီၣ် အဝဲနီၣ်ဘၣ်ဝဲဒၣ်လၢနီၢ်ကးက့အသကိးမုၣ်တဲဝဲဒၣ်နီၤ, ဖဲအဝဲတဲအီၤ ပှၤဒီ မၤဝဲ ဒ်သိးလၢပှၤဒီမါဝၤခံဂၤန့ၣ် ဒုးတၢ်ဆိကမိၣ်ဒီးကဘၣ်မ့ၢ်နီၢ်ကးက့အမိၢ်အပၢ်လီၤနီၤ, ဖဲန့ၣ်ဝံၤအဝဲဒၣ်လဲၤနီၤ, လဲၤလဲၤလဲၤဝံၤတၢ်တဲဝဲဒၣ်လၢနီၢ်ကးက့န့ၣ် အိၣ်ဝဲဒၣ်ဒီးအဒ့မုၣ်တဂၤယ့ၣ်ဒီး, အဒ့မုၣ်တဂၤဒီး ဒိၣ်ပိာ်မုၣ်ဒီး ဒိၣ်ဒၣ်ဂ့ၤဆံးန့ၢ်ဒံးအနီၢ်မး, ဘၣ်ဒီးတၢ်တဲဝဲဒၣ်နီၤ, ဘၣ်ဒီးဖိၣ်ဃဲအဖိခွါဒိၣ်န့ၣ် အဝဲဒၣ်လဲၤလဲၤဝံၤလဲၤတုၤဝဲဒၣ်လၢနီၢ်ကးက့အမိၢ်အပၢ်ဟံၣ်ဝံၤဒီး နီၢ်ကးက့အမိၢ်အပၢ်ထံၣ်ထီၣ်ဝံၤ, နီၢ်ကးက့အမိၢ်အပၢ်စံး, ဒီးဖိဒိၣ်သ့ၣ်ဧၢနီၤ သုကလဲၤသုက့ၤကီက့ၢ်ဖဲလဲၣ်နီၤ, ဖဲန့ၣ်ဝံၤဒီး ဖိၣ်ဃဲအဖိခွါလၢအဒိၣ်တဂၤန့ၣ်တဲဝဲဒၣ်, အါ မုၢ်ဂၤဖါတံၢ်ဧၢနီၤ တမ့ၢ်ဒၣ်ဂ့ၤနီတမံၤ အသးဟဲဒၣ်အံၤ သးဆိကမိၣ်သးကလဲၤလၢနီၢ်ကးက့အအိၣ်နီၤ, ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၤ, ဘၣ်ဒီး အဝဲဒၣ် ဘၣ်ဒီးနီၢ်ကးက့အမိၢ်ပၢ်န့ၣ်တဲဒၣ် ဒီးဖိမုၣ်သ့ၣ်နီၤ ဖီအတဲဒၣ်နီၢ်ကးက့အဒ့မုၣ်ယဲမး, အဝဲတဲကဲနီၤ ဖီအီၣ်စုဝဲဒၣ်ပှၤတမှံၤတၢ်သ့နီၤ, အမိၢ်ပၢ်တဲဝဲဒၣ်တၢ်ကန့ၣ်ဝံၤဘၣ်ဒီး နီၢ်ကက့အဒ့မုၣ်န့ၣ် လဲၤလၢဖါခွါထံးဝါဖီတၢ်ဘှဲဘှဲနီၤ. ဖဲန့ၣ်ဘၣ်ဒီး နီၢ်ကက့အမိၢ်အပၢ်ဒုးသ့ၣ်ညါဝဲဒၣ်လီၤနီၤ, မ့ၢ်ပှၤပိာ်ခွါတဂၤမ့ၢ်အတၢ်လဲၤတုၤဂီၤလၢသးဖိမုၣ်အိၣ်ယါနီၤ, ဒီးသးတချုးလၢအတၢ်ကလဲၤဝဲဒၣ်လၢသးဖိမုၣ်အိၣ်န့ၣ်နီၤ, သးကဘၣ်စးကွၢ်အီၤတၢ်တမံၤနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, တၢ်တဲဝဲဒၣ်ဘၣ်ဒီး တၢ်တဲဝဲဒၣ်လၢ အကဲဝဲဒၣ်နီၢ်ကက့အမိၢ်အပၢ်န့ၣ် အဝဲဒၣ် ဟ့ၣ်လီၤဝဲဒၣ်လၢ ဖိၣ်ဃဲအဖိခွါဒိၣ်တဂၤန့ၣ်လၢ ဟုသးနီၤ, ဟုသးဝဲတဲဒၣ်ကဲနီၤ, ကဲနီၤ ဖိဒိၣ်နီၤ, တချုးလၢနကလဲၤလၢသးဖိမုၣ်အိၣ်ဘၣ်န့ၣ်နီၤ, နလဲၤတခွဲအီၣ်န့ၢ်ဝဲဒၣ်သးနီၤ, သးဟ့ၣ်လီၤဝဲဒၣ်နၤ ဟုသးယဲၢ်ဖျၢၣ်ဧါ, ဃိးဖျၢၣ်နီၤ, သးဟ့ၣ်လီၤဝဲဒၣ်ဟုသးဃိးဖျၢၣ်နီၤ, ဒီးနလဲၤတခွဲအီၣ်ပၠးန့ၢ်ဝဲဒၣ်သးလၢညၣ်ထံၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢဖိၣ်ဃဲအဖိခွါလၢအဒိၣ်တဂၤန့ၣ်ဒီး အဝဲဒၣ် အဲၣ်ဒိးထံၣ်ဒၣ်နီၢ်ကက့အစုဒိၣ်ဘၣ်ဒီး အဝဲဒၣ်လဲၤလီၤဝဲဒၣ်လၢထံကျိပူၤနီၤ. အဝဲလဲၤလီၤဝဲဒၣ်လၢထံကျိပူၤဘၣ်ဒီး မ့မ့ၢ်လၢနီၢ်ကက့အမိၢ်အပၢ်ဟ့ၣ်လီၤလၢ ဟုသးဃိးဖျၢၣ်ဒီး ဘၣ်ဒီးအဝဲလဲၤဖှံလီၤဝဲဒၣ်ဟုသးလၢထံကျါဝံၤ အဝဲတခွဲဝဲဒၣ်ညၣ်န့ၣ် ညၣ်တန့ၢ်နီတဘိ. ဖဲန့ၣ်ဝံၤဒီး အဝဲဟဲက့ၤနီၤ, ဟဲက့ၤဝံၤတန့ၢ်ညၣ်နီတဘိ, မ့မ့ၢ်လၢနီၢ်ကက့အဒ့မုၣ်န့ၣ် ကနၣ်ဝဲဒၣ် ပှၤပိာ်ခွါတဂၤဒီး တမ့ၢ်လၢအတၢ်ကလဲၤတုၤဝဲဒၣ်လၢသးနီအိၣ်ဘၣ်. ဖဲန့ၣ်ဝံၤတၢ်တဲဝဲဒၣ်နီၤ. ဖဲန့ၣ်အဆၢကတီၢ်ဘၣ်န့ၣ်နီၤ တၢ်တဲဝဲဒၣ်ဘၣ်ဒီး အဝဲ နီၢ်ကက့အမိၢ်ပၢ်န့ၣ်သ့ၣ်ညါဝဲဒၣ်လံနီၤ, ထံၣ်ဝဲဒၣ်လၢတၢ်ပိာ်ခွါတဂၤဒီး တမ့ၢ်ဝဲဒၣ်ပှၤပိာ်ခွါလၢအဂ့ၤအဝါဘၣ်နီၤ, ဒ်သိးလၢတမ့ၢ်လၢအတၢ်ကလဲၤတုၤဝဲဒၣ်လၢသးဖိမုၣ်အိၣ်ဘၣ်နီၤ. ဖဲန့ၣ်ဝံၤဒီး အဝဲဒၣ်မံဝဲဒၣ်ဖဲန့ၣ်တနၤဝံၤ နီၢ်ကက့အမိၢ်အပၢ်န့ၣ် တဲပၠးက့ၤဝဲဒၣ် ဖိၣ်ဃဲအဖိခွါလၢအဒိၣ်တၢ်ဂ့ၢ်တၢ်ကျိၤယါန့ၣ်မး, ဘၣ်လၢခံဝံၤဒီး ပှၤဒိးတ့ဒိးဖျီက့ၤဝဲဒၣ် ဖိၣ်ဃဲဖိခွါအဒိၣ်တဂၤန့ၣ်ဒီး ပှၤဒူဖိသဝီဖိဖဲအိၣ်ဖဲသဝီတဖျၢၣ်ဃီဒီးနီၢ်ကက့န့ၣ်နီၤ, ဘၣ်ဒီးတၢ်တဲဝဲဒၣ် ပှၤမ့မ့ၢ်လၢ ဖိၣ်ဃဲအဒ့ဖိ ဖိၣ်ဃဲအဖိခွါလၢအဆံးတဂၤဒီး ခိးဝဲဒၣ်ဝဲၢ်လဲၤလိၤနီၤ, ပတဲလၢန့ၣ် ပှၤခိးဝဲဒၣ်ဝဲၢ် ဒီးသးဝဲၢ်တဂၤကမ့ၢ်သး အတၢ်လဲၤဃုနီၢ်ကက့, အတၢ်လဲၤဃုနီၢ်ကက့ဒီး အတၢ်တဟဲက့ၤနီတဘျီယါလဲၣ်နီၤ. အဝဲဒၣ်အိၣ်ခိးအိၣ်ခိးပှၢ်အိၣ်ခိးတၢ်တကဲလၢၤဘၣ်, ဘၣ်ဒီးအဝဲလဲၤဝဲဒၣ်လၢအပၢ်ကစၢ်စီၤပၤဖိၣ်ဃဲအအိၣ်န့ၣ် ဝဲတဲဒၣ် ဝံပၢ်ဧၢနီၤ, ကၠီကၠီလဲၤတၢ်ဒီးဖးယံာ်လံဒီး ကၠီကၠီတဟဲက့ၤနီတဘျီလဲၣ်နီၤ, အဃိဒ်သးကလဲၤလၢသးနီၤ. ဖဲန့ၣ်ဝံၤဒီးအပၢ်တဲအီၤ ကဲနီၤ ဖိခွါဆံး, နမ့ၢ်တချုးလၢနကလဲၤန့ၣ်နီၤ ပၢ်ပၢ်ကစးကွၢ်နၤတၢ်တမံၤနီၤ. ဖဲန့ၣ်ဝံၤအပၢ်တဲအီၤနီၤ, ကဲဖိခွါဧၢနီၤ, ဟးဃုန့ၢ်ဝဲဒၣ်ပၢ်ပၢ်လၢဒ်သိးလၢ တၢ်သၣ်လၢအခိၣ်မ့ၢ်တအိၣ်ဘၣ်နီၤ, ဘၣ်တၢ်တဲဒၣ် ဖိၣ်ဃဲအဖိခွါလၢအဆံးတဂၤန့ၣ် အဝဲဒၣ်လဲၤလီၤဝဲဒၣ်လၢဒူသဝီပူၤဝံၤ အဝဲလဲၤပှ့ၤန့ၢ်ဝဲဒၣ်ဆီဒံၣ်တဖျၢၣ်ဘၣ်ဒီး အဝဲဟဲက့ၤဝံၤနဲၣ်ပၠးဝဲဒၣ်အပၢ်နီၤ. အီ ဘၣ်အပၢ်န့ၣ်ကွၢ်လီၤဝဲဒၣ်သးဖိခွါတဂၤဒီး ဘၣ်သ့ၣ်သ့ၣ် ကလဲၤတုၤဝဲဒၣ်လၢနီၢ်ကက့အအိၣ်နီၤ. ဖဲန့ၣ်ဝံၤဒီး အဝဲဒၣ်အတဲဝဲဒၣ်ဖိခွါနီၤ, ကဲဖိခွါဧၢနီၤ, နၤတဂၤဒီးနမၤနၢၤဒၣ်လံနီၤ, ဘၣ်ဆၣ်နာ်က့ဒီးတချုးလၢနကလဲၤန့ၣ်နီၤ ပၢ်ပၢ်ကဟ့ၣ်လီၤဝဲဒၣ်နၤတၢ်တမံၤနီၤ. ဖဲန့ၣ်ဝံၤဒီး ဖိၣ်ဃဲကစၢ်စီၤပၤန့ၣ် အဝဲထုးထီၣ်ဝဲဒၣ် တၢ်ဖးမဲာ်တဘိဃီလၢညါက အဝဲဒၣ် အလဲၤမၤန့ၢ်ဝဲတခါန့ၣ်နီၤ. အဝဲဒီးအဝဲတဲဒၣ်ဒ်အံၤနီၤ, တၢ်ဖးမဲာ်တဘိအံၤနီၤ အတၢ်ဂ့ၤဝဲဒၣ်လၢဖဲလၢနမ့ၢ်လီၤဘၣ်တၢ်ဆၢ ဒ်သိးလၢနမ့ၢ်လီၤဘၣ်ဝဲဒၣ်တၢ်ကီတၢ်ခဲအဆၢကတီၢ်န့ၣ်နီၤ နဘှၣ်လီၤကွံာ်ဝဲဒၣ်တၢ်ဖးအမဲာ်ခါအံၤဝံၤဒီး ဒ်သိးလၢအကမၤစၢၤနၤမး. ဖဲန့ၣ်ဝံၤဒီး ဖိၣ်ဃဲအဖိခွါလၢအဆံးန့ၣ် တိၢ်နီၣ်ဃဲဃဲ, တိၢ်နီၣ်ဃဲဃဲဝံၤဒီး အဝဲဒၣ် မုၢ်ဆ့ၣ်ထီၣ်တဂီၤဝံၤဒီး အဝဲကိးထီၣ်ဝဲဒၣ်ဒီးအခံအပှၤသ့ၣ်တဖၣ်န့ၣ်နီၤ. ဘၣ်အဝဲဒၣ်လဲၤဝဲဒၣ်လဲၤဃုဝဲဒၣ်နီၢ်ကက့လီၤနီၤ. မ့မ့ၢ်လၢအကၠီဒီး ပှၤဒိးတ့ဒိးဖျီ ဒီးနီၢ်ကက့ လၢနီၢ်ကက့အမိၢ်အပၢ်သဝီလံနီၤ. အဝဲဖျီဒၣ်သးဒီးပှၤဒူဖိသဝီဖိလၢန့ၣ်လံနီၤ. အတန့ၢ်ဝဲဒၣ်နီၢ်ကက့ဘၣ်နီၤ. ဘၣ်ဒီး မ့မ့ၢ်ဖိၣ်ဃဲဖိခွါလၢအဆံးဒီး အဝဲဒၣ်လဲၤနီၤ. ပှၤလဲၤဒၣ်န့ၣ်ဒီမုၢ်ထူၣ်နီၤ, တၢ်ဘှံးတၢ်တီၤအဝဲသ့ၣ်အသးပှၤ အဝဲသ့ၣ်န့ၣ် ဘှၣ်လီၤအီၣ်က့ၤဝဲဒၣ်တၢ်အီၣ်တၢ်အီလၢ အဟဲကၠီၤဝဲဒၣ်လၢဂီၤခီန့ၣ်နီၤ. အဝဲဒၣ်အီၣ်အီၣ်ဘၣ် အဝဲဒၣ်လဲၤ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 နီၤ, ဟါလီၤခီဘၣ်လံနီၤ. ဘၣ်ဖဲမုၢ်လီၤယဲၢ်ဘီန့ၣ် အဝဲဒၣ်လဲၤလဲၤလဲၤဝံၤဒီး လဲၤဝဲဒၣ်တုၤလၢပှၤထူစံာ်ဖိအိၣ်တၢ်လီၢ်တတီၤဃီလၢအဝဲလဲၤဝဲဒၣ်လၢညါန့ၣ်နီၤ. ဖဲန့ၣ်ဝံၤန့ၣ်နီၤ အဝဲသ့ၣ်လဲၤဝဲဒၣ်တုၤဝံၤ ဘၣ်ဖဲပှၤကူးဘုကူးဟုဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ထံၣ်အီၤဝံၤ ပှၤဒူဖိသဝီဖိတဲအီၤ, ဝ့ၢ်ခွါဧၢနီၤ, တနၤညါဒုးမ့ၢ်အိၣ်သကိးပှၤသ့နီၤ, ခဲမုၢ်ဆ့ၣ်ဒုးကယူၤဝဲဒၣ်ပှၤဘုသ့. မ့မ့ၢ်ဖဲန့ၣ်ဝံၤဒီး ဖိၣ်ဃဲဖိခွါဆံးန့ၣ်တဲဒၣ်, သးမ့ၢ်ဘၣ်ကယူၤဝဲဒၣ်သုဘုဒီးသးကယူၤယါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ်မံဝဲဒၣ်ဖဲန့ၣ်တနၤနီၤ, ဖဲပှၤထူစံာ်ဖိသ့ၣ်တဖၣ်န့ၣ်အဒဲဝံၤဒီး မုၢ်ဆ့ၣ်ထီၣ်တဂီၤဝံၤဒီး ဖိၣ်ဃဲအဖိခွါဆံးဒီးအပျဲၢ်အဘီၣ်သ့ၣ်တဖၣ်န့ၣ် လဲၤကူးယူၤဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ်အဘုလီၤနီၤ. အဝဲသ့ၣ်ကူးမ့ၢ်ကူးနီၤ, ကူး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 ဝဲဒၣ်ပှၤဘုန့ၣ် ပမ့ၢ်တဲန့ၣ် အဝဲကူးဝဲဒၣ်တုၤလၢ ပှၤဒူဖိသဝီဖိဖဲပှၤထူစံာ်ဖိသ့ၣ်တဖၣ်န့ၣ် အကူးဝဲဒၣ်ဘုမ့ၢ်လၢာ်, အကူးဝဲဒၣ်ဘုလၢာ်လီၤနီၤ. ဖိၣ်ဃဲသ့ၣ်တဖၣ်န့ၣ်ကူးယူၤအီၤဘၣ်ဒီး အဘုသ့ၣ်တဖၣ်န့ၣ်ဝံၤနီၤ. ဘၣ်ဒီးပှၤထူစံာ်ဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဘၣ် ပှၤထူစံာ်ဖိသ့ၣ်တဖၣ်န့ၣ်က ကဲနီၤ, ဒီးမ့ၢ်နကလဲၤကီက့ၤကီယဲၢ်ဖဲလဲၣ်နီၤ. ဘၣ်ဒီးမ့မ့ၢ်ဖိၣ်ဃဲဖိခွါလၢအဆံးဂၤန့ၣ်တဲဝဲဒၣ်, သးကလဲၤဃုဝဲဒၣ်နီၢ်ကက့နီၤ. ပှၤနၢ်ဟူ တၢ်နၢ်ဟူဝဲဒၣ် တၢ်တဲဝဲဒၣ်လၢနီၢ်ပၤမုၣ်နီၢ်ကးက့န့ၣ်နီၤ အတၢ်လီၤအဲၣ်လီၤကွံဧါနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဝံၤဒီးတဲ တၢ်ဘျုးဒိၣ်မးလၢ နဟဲမၤစၢၤဝဲဒၣ်ပှၤဘုဒီးပကူဝဲဒၣ်ဘုဝံၤလီၤနီၤ. မ့တမ့ၢ်လၢသုဒီး တမ့ၢ်လၢခဲဒီး ပကူတဝံၤဒံးဘၣ်နီၤ. ခီဖျိနအိၣ်ဒီးနခ့နပှၤဒီဒီထၢကူစူၤဝံၤဘုဒီး ခဲဒီးပဘုဝံၤလံနီၤ. အဃိဒီး တၢ်ဆၢမုၢ်လၢ်လၢသုမ့ၢ်လဲၤတၢ်ဒီး တၢ်ဆၢလၢနကလဲၤဒီးနကထံၣ်ဘၣ်ဝဲဒၣ်နီၢ်ကးက့လီၤနီၤ. ဘၣ်တၢ်တဲဝဲဒၣ်အဝဲဒၣ် တၢ်တနၤန့ၣ် အဝဲမံအိၣ်သကိးကဒီးဝဲဒၣ်ပှၤထူစံာ်ဖိဝံၤဒီး မုၢ်ဆ့ၣ်ထီၣ်ဝံၤဒီး ပှၤထူစံာ်ဖိသ့ၣ်တဖၣ်န့ၣ် ဟဲကၠီၤဒုးအီၣ်တၢ်အီၣ်တၢ်အီဝံၤဒီး တၢ်တဲဝဲဒၣ်အဖိၣ်ဃဲဖိခွါဆံးဂၤန့ၣ် အီၣ်ဝဲဒၣ်တၢ်အီၣ်တၢ်အီဝံၤဒီး အဝဲသ့ၣ်န့ၣ် ဆဲးလဲၤကဒီးဝဲဒၣ်နီၤ. အဝဲဒၣ်လဲၤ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 နီၤ, လဲၤမးလဲၤလဲၤမးလဲၤဝံၤ လဲၤလဲၤလဲၤတုၤလၢမုၢ်ထူၣ်ဝံၤဒီး ဖဲန့ၣ် အဝဲဒၣ်တဟဲကၠီအီၣ်ဘၣ်မံၤဒီးအီၣ်ဘၣ်ထံဒီး ဝံၤဒီး အဝဲလဲၤတုၤဝဲဒၣ်လၢထံကျိတဘိဝံၤဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးတဂၤန့ၣ် အဝဲဒၣ်မၤအီၣ်ဒံၣ်မၤအီၣ်ညၣ်ဖဲန့ၣ်ဝံၤ အီၣ်ဝဲဒၣ်ဒံၣ်ညၣ်မး. ဘၣ်ဒီးအဝဲအိၣ်ဘှံးအီၣ်သးအီထံအီနိ ဒီးသ့ခုၣ်လီၤလိၤသ့ခုၣ်လီၤယီၢ်ဝံၤတတီၤဖိဝံၤဒီး ဖိၣ်ဃဲဖိခွါဆံးဂၤန့ၣ်တဲဒၣ်နီၤ, ကဲခံသ့ၣ်ပှၤသ့ၣ်, တၢ်ဆိကမိၣ်ဒီးပကဘၣ်စးထီၣ်လဲၤကဒီးလီၤနီၤ. ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးဂၤန့ၣ် အဝဲဒၣ်စးထီၣ်လဲၤကဒီးဝဲဒၣ်န့ၣ်နီၤ. လဲၤမ့ၢ်လဲၤ လဲၤမ့ၢ်လဲၤနီၤ, လဲၤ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 ဝံၤဒီး ပှၢ်မုၢ်လီၤယဲၢ်ဘီကဒီးလံနီၤ, တၢ်ခံးလီၤကယီကယီလံနီၤ. အဝဲတထံၣ်ဝဲဒၣ်ပှၤဟံၣ်ပှၤဃီနီတ အဝဲတထံၣ်ဝဲဒၣ်ပှၤဟံၣ်ပှၤဃီနီတဖျၢၣ်ဘၣ်နီၤ. ဘၣ်ဆၣ်နာ်က့ဒီး အဝဲပာ်လီၤသးဘၣ်သ့ၣ်လၢညါကဒုး ပှၤဟံၣ်ပှၤဃီကအိၣ်သ့ၣ်နီၤ. ဘၣ်ဝဲဒၣ်ဆဲးလဲၤကဒီးနီၤ, လဲၤလဲၤဝံၤထံၣ်ဝဲဒၣ်ဒ်သိးအဝဲထံၣ်ဝဲဒၣ်နီၤ, ထံၣ်ဝဲဒၣ်ဒဲကပီၤပံလ့ပံလ့နီၤ. ဖဲန့ၣ်ဝံၤဖိၣ်ဃဲဖိခွါလၢအဆံးတဂၤန့ၣ် အဝဲဒၣ်လဲၤနီၤ, လဲၤလဲၤလဲၤတုၤဝဲဒၣ်လၢဒဲဖျၢၣ်န့ၣ် အခီၣ်ထံးအီၣ်ကိးဝဲဒၣ် ဟံၣ်ကစၢ်ဝါ ဟံၣ်ကစၢ်ဝါနီၤ. ဖဲန့ၣ်ဝံၤဟဲထီၣ်လၢဖံတိၢ်နိတဂၤဃီလၢအဝဲဟဲဝဲဒၣ်န့ၣ်လီၤနီၤ. ဘၣ်အဝဲထံၣ်ဝဲဒၣ်ဖံတိၢ်နိဝံၤတဲဒၣ်, ကဲဖံဧၢနီၤ, ပဟဲဒၣ်ဒုးတၢ်ခံးလံနီၤ, မ့ၢ်သးကမံလၢနဒဲမ့ၢ်နအဲၣ်ယၤနီၤ. ဖဲန့ၣ်ဝံၤဖံတိၢ်နိတဲအီၤ, တၢ်လံၤဧၢနီၤ, သးဝဲဒၣ်သးဒဲဒုးဃးသံဃးပြဲလီၤဒီး, ဒီးနမ့ၢ်အဲၣ်ဒိးမံဒီးမံယၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်ဖိၣ်ဃဲဖိခွါလၢအဆံးဒီးအပျဲၢ်အဘီၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်လၢဖံတိၢ်နိအဒဲန့ၣ်, ဘၣ်ဒီးဖံတိၢ်နိစံးဒီးတၢ်လံၤဧၢနီၤ, မ့ၢ်သုအီၣ်မ့ၤအီထံဝံၤလံဧါနီၤ. ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးဂၤတဲဒၣ်, ဖံဧၢနီၤ, ပတအီၣ်မ့ၤအီထံဒံးဘၣ်နီၤ. ဖဲန့ၣ်ဝံၤဒီးဖံတိၢ်နိတဲသးကဖီကၠိအီၣ်သုတၢ်နီၤ. ဘၣ်ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးဂၤတဲ, ဖံဧၢနီၤ, တလိၣ်ဘၣ်နီၤ, ပမ့ၢ်အဲၣ်ဒိးအီၣ်တၢ်န့ၣ် ပကစၢ်ဖီအီၣ်သ့လီၤနီၤ, နသးပှၢ်လံနီၤ, ဒီးနကလီၤဘှံးလီၤတီၤယဲနီၤ. ဖဲန့ၣ်ဝံၤဒီး ဖံတိၢ်နိကနၣ်အ့ၣ်ဒီး ဖိသၣ်ဂၤသးဂ့ၤရၤလီၤ. ဖဲန့ၣ်ဝံၤဖံတိၢ်နိကနၣ်ဃဲလီၤ, ဖံတိၢ်နိတဲနီတမံၤအီၤလီၤ. ဘၣ်ဒီးဖိၣ်ဃဲဖိခွါလၢအဆံးဂၤန့ၣ် အဝဲမၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် လဲၤဖီမ့ၤဖီထံဘၣ်ဒီးအီၣ်သကိးဝဲဒၣ်မ့ၤနီၤ. အဝဲအီၣ်မ့ၤအခါန့ၣ် တဲဝဲဒၣ်ဖံဧၢနီၤ, မ့ၢ်နအီၣ်မ့ၤဒီးပှၤယါနီၤ. ဘၣ်ဒီးဖံတိၢ်နိတဂၤန့ၣ်တဲဒၣ်, တၢ်လံၤဧၢနီၤ, ဖံဝဲဖံအီၣ်မ့ၤဝံၤလံဒီး ဖံတလီၤဘဲလၢၤဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အဝဲသ့ၣ်န့ၣ်အီၣ်သကိးဝဲဒၣ်မ့ၤဒီးအခ့အပှၤသ့ၣ်တဖၣ်န့ၣ်နီၤ, ဖိၣ်ဃဲဖိခွါလၢအဆံးန့ၣ် အီၣ်ဒၣ်မ့ၤဝံၤမံသကိးဝဲဒၣ်ဖဲန့ၣ်တနၤနီၤ. မံသကိးဝဲဒၣ်ဖဲန့ၣ်တနၤဝံၤမုၢ်ဝါထီၣ်လံနီၤ, မုၢ်ဝါထီၣ်ဘၣ်ဖဲဆီအိၣ်တၢတဝီနီၤ. ဆီအိၣ်တၢတဝီပှၢ် ဖံတိၢ်နိတဂၤန့ၣ် ဂဲၤဆၢထၢၣ်ဖီမ့ၤဂီၤတံၢ်ဒီး ဂဲၤဆၢထၢၣ်ဖီမ့ၤမံနီၤ. ဘၣ်ဆီအိၣ်ခံဝီတဝီဘူးတုၤလၢမုၢ်ကဝါထီၣ်ဖဲထံၣ်လီၤခီၣ်ထံးကယီကယီန့ၣ်နီၤ. ဖံတိၢ်နိတဂၤန့ၣ် အဝဲဒၣ်ဂဲၤဆၢထၢၣ်ဘၣ်ဒီးလဲၤယီၢ်ကဒီးဘုလီၤနီၤ, ကူကဒီးနံၣ်တဘ့ၣ်လီၤ. ကူဒီးနံၣ်တဘ့ၣ်လီၤ. ဘၣ်ဒီးအဝဲဒၣ်ဖဲန့ၣ်ဝံၤဒီး အဝဲဒၣ်ယီၢ်ဘုဘှဲဘှဲဝံၤဝံၤတၢ်တဲဝဲဒၣ်နီၤ, ဖိၣ်ဃဲဖိခွါလၢအဆံးတဂၤန့ၣ် အဝဲဒၣ်ဂဲၤဆၢထၢၣ်ဝံၤသးကပျၢ်မ့ၤဝံၤထံၣ်ဒၣ်လၢဖံတိၢ်နိတဂၤ ဂဲၤဆၢထၢၣ်ယီၢ်ဘုဂီၤရၤလီၤ. ဖဲန့ၣ်ဝံၤန့ၣ်နီၤ ဖိၣ်ဃဲဖိခွါလၢအဆံးန့ၣ်တဲဒၣ်, ဒီးဖံဧၢနီၤ, နဂဲၤဆၢထၢၣ်ယီၢ်ဘုဂီၤရၤလဲၣ်နီၤ. ဘၣ်ဖံတိၢ်နိတဲ, တၢ်လံၤဧၢနီၤ, သးဝဲဒၣ်အံၤ သးမၤညီနုၢ်အီၣ်ညီနုၢ်ယဲလီၤနီၤ. ဘၣ်ဒီးဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးတဂၤန့ၣ် အဝဲဒၣ်ပျၢ်ဝဲဒၣ်မ့ၤနီၤ, ပျၢ်ဝဲဒၣ်မ့ၤအဆၢကတီၢ်ဝံၤဒီး ဖံတိၢ်နိတဂၤန့ၣ် ပာ်ဖျါထီၣ်ကဒီးအနုၢ်လံနီၤ. အဝဲသုးလီၤဝဲဒၣ်အနံၣ်ဝံၤဒီး ပဘၢဒၣ်ဟၢဖၢဝံၤပာ်ဖျါထဲအနုၢ်ခံတိၢ်နီၤ. ဘၣ်ဒီးအဝဲစံးဝဲဒၣ်, တၢ်လံၤဧၢနီၤ, နကွၢ်လံတဘျီတၢ်ဟဲကဲမလဲၣ်နီၤ. ဘၣ်တၢ်တဲဝဲဒၣ်နီၤ, ဖိၣ်ဃဲဖိခွါလၢအဆံးတဂၤန့ၣ် အဝဲဒၣ်ကွၢ်ဝဲဒၣ်ဝံၤ အဝဲကွၢ်ဃီၤဝဲဒၣ်ဖံတိၢ်နိအနုၢ်ဝံၤတဲဒၣ်, ဖံဧၢနီၤ, တၢ်န့ၣ်အကဲဝဲဒၣ် ပမ့ၤဘီၣ်ထံဘီၣ်အလီၢ်လီၤနီၤ. ဖဲန့ၣ်ဝံၤ ဖံတိၢ်နိကနၣ်ဃဲ, ဘၣ်ဒီး ဖိၣ်ဃဲဖိခွါဃၣ်ဃီၤဂီၤပျၢ်ကဒီးမ့ၤဝံၤဒီး ဖံတိၢ်နိန့ၣ် လူလီၤပာ်ဖျါကဒီးလၢဟၢဖၢနီၤ, ဟၢဖၢအိၣ်မးသွံၣ်တံၢ်နီၤ. ဖဲန့ၣ်ဝံၤဒီး ဖံတိၢ်နိကိးကဒီး, တၢ်လံၤဧၢနီၤ, နကွၢ်လံတဘျီနီၤ, တၢ်ဟဲကဲမလဲၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးတဂၤန့ၣ် ကွၢ်ဝဲဒၣ်တဲဒၣ်, ဖံဧၢနီၤ, တၢ်န့ၣ်အကဲဝဲဒၣ်ပဟံၣ်ပဃီလီၤနီၤ. ဖဲန့ၣ်ဝံၤပှ့ၤ ဖံတိၢ်နိတဂၤဒီး ဖံတိၢ်နိကနၣ်ဒၣ် ပှၤပှၤပိာ်ခွါတဂၤဒီး ကလဲၤတုၤမးလၢနီၢ်ကးက့အအိၣ်နီၤ. ဖဲန့ၣ်ဝံၤဒီး ဖံသးပှၢ်န့ၣ် ဟဲက့ၤထီၣ်တယီၢ်လၢၤဘုဒီး ဟဲက့ၤထီၣ်လၢဒဲပူၤချ့တံၢ်ဒီး အဘၣ်ဒီးအဝဲတဲဒၣ်တၢ်လံၤဧၢနီၤ, ပှၤဟဲကီး ပှၤကညီဟဲဖဲတဘျုးဂၤလံနီၤ. အတၢ်တဲဖံနဲၣ်ပၠးလၢဖံနုၢ်န့ၣ် အတၢ်တဲဝဲတဘၣ်နီတဂၤနီၤ, အဝဲတဲအၢတဲသီဝဲဒၣ်ဖံနီၤ, ဘၣ်ဆၣ်နၤတဂၤအံၤနီၤ, နသ့ၣ်ညါသ့တၢ်နသူၣ်နဆးသးဆးရၤလဲၣ်နီၤ, ဒီးနသ့ၣ်ညါတၢ်ဘၢဘၢနီၤ, ဘၣ်ဆၣ်နာ်က့န့ၣ် ဖံဖံကတဲပၠးနၤနီၤ, တၢ်ဆိကမိၣ်ဒီးနၤတဂၤဒီး နကလဲၤတုၤလၢနီၢ်ကးက့အအိၣ်လီၤနီၤ. ဘျီဒီးဖံတိၢ်နီၣ်န့ၣ် အဝဲတဲဘၣ်ဒၣ်ဖိၣ်ဃဲဖိခွါဆံးဒ်နီၤ, ကဲနီၤ တၢ်လံၤဧၢနီၤ, နမ့ၢ်လဲၤဃုနီၣ်ကးက့န့ၣ်နီၤ တၢ်ကတဲပၠးနၤဒ်အံၤနီၤ, နမ့ၢ်လဲၤဃုဝဲဒၣ်နီၣ်ကးက့န့ၣ်, ဒီး ဒ်သိးလၢနမ့ၢ်လဲၤလၢကျဲန့ၣ်နီၤ ပှၤပိာ်မုၣ်ပိာ်မဲာ်မ့ၢ်ကိးနၤန့ၣ်နီၤ တဘၣ်လဲၤထီၣ်လၢအဟံၣ်ပူၤဒီးတဘၣ်လဲၤမံတ့ၢ်ဖဲန့ၣ်တဂ့ၤနီၤ, လဲၤဒၣ်ရဲၣ်လၢနီၣ်ကးက့အမိၢ်အပၢ်အိၣ်နီၤ, နမ့ၢ်လဲၤန့ၣ် နကထံၣ်ဝဲဒၣ်ဖံသးပှၢ်ဒီးဖံသးပှၢ်ထံဝဲဒၣ်တၢ်ခံဂၤနီၤ, တၢ်န့ၣ်ကဲဝဲဒၣ်နီၣ်ကးက့အမိၢ်အပၢ်နီၤ, ဒီးတကးဒံးဘၣ်န့ၣ်နီၤ နလဲၤမ့ၢ်တုၤလၢန့ၣ်န့ၣ်နီၤ အဝဲဒၣ်ကဟ့ၣ်လီၤဝဲဒၣ်နၤထံလူၤသၣ်တဖျၢၣ်နီၤ, ဒီးဖဲလၢနအီၣ်မ့ၤအခါန့ၣ်နီၤ အဝဲဒၣ်ကကွၢ်ဟုၣ်နၤလီၤ မ့ၢ်နကမၤဒ်လဲၣ်ဒ်ဘၣ်မး, အဃိန့ၣ်နီၤ ဖဲအဝဲသ့ၣ် မဲာ်ကဒၢအခါန့ၣ်နီၤ နကျီသ့ၣ်ဖးဝဲဒၣ်ထံလူၤသၣ်တဖျၢၣ်န့ၣ်ဘျီဒီး အဝဲသ့ၣ်ကသ့ၣ်ညါဝဲဒၣ်လၢနကဲပှၤဒ်လဲၣ်ဒ်လဲၣ်လီၤနီၤ. ဖဲန့ၣ်ဝံၤအဝဲတိၢ်နီၣ်ဃာ်ဃဲနီၤ, ဘျီဒီးတကးဒံးဘၣ်န့ၣ်နီၤ ဖဲလၢအမိၢ်အပၢ်မ့ၢ်လဲၤဆှၢနၤလၢနီၣ်ကးက့အအိၣ်န့ၣ်နီၤ, နဆိသးဆိကမိၣ်ဒီးပှၤပိာ်မုၣ်ပိာ်မဲာ်ဒီးကလွဲန့ၢ်နၤဒီဒူၣ်ဒီထၢလီၤနီၤ, အဃိန့ၣ်နီၤ တဘၣ်လဲၤလၢအအိၣ်တဂ့ၤနီၤ, ဖဲနလဲၤလဲၤလဲၤ နလဲၤပိာ်ဝဲဒၣ်အမိၢ်အပၢ်ခံလၢအမ့ၢ်လဲၤဆှၢနၤနီၤ, အဝဲလဲၤလဲၤလဲၤနီၤ ဖဲလၢနခီၣ်မ့ၢ်ဘၣ်တူၢ်န့ၣ်နီၤ နဘၣ်သ့ၣ်ညါလၢဟံၣ်တဖျၢၣ်န့ၣ်ဒုးကဲဝဲဒၣ်နီၣ်ကးက့အိၣ်ဝဲဒၣ်အဟံၣ်အလီၢ်လီၤနီၤ, အဃိန့ၣ်န့ၣ်နီၤ နမ့ၢ်မၤလၢပှဲၤဒၣ်ဖံအတၢ်တဲနၤဒီး ဘၣ်သ့ၣ်သ့ၣ်လၢနကထံၣ်ဝဲဒၣ်နီၣ်ကးက့နီၤ, ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးဂၤန့ၣ် အဝဲစံးဘျုးစံးဖှိၣ်ယါဖံဧါနီၤ, ဘၣ်တဲဖံဧၢနီၤ တၢ်ဘျုးဒိၣ်မးလၢနတဲပၠးသးယဲလီၤနီၤ, မ့တမ့ၢ်ဒ်သးတသ့ၣ်ညါဘၣ်နီၤ, ဘၣ်တၢ်တဲဒၣ်လၢဖံတိၢ်နီၣ်တဲပၠးအခါန့ၣ်ဒီး အခံအပှၤသ့ၣ်တဖၣ်န့ၣ် မံတဂဲၤထၢၣ်န့ၣ်ဘၣ်နီၤ, ဖဲန့ၣ်ဝံၤဒီးဖိၣ်ဃဲန့ၣ် ဖိၣ်ဃဲဖိခွါလၢအဆံးဂၤန့ၣ် အဝဲကိးဂဲၤဆၢထၢၣ်က့ၤဝဲဒၣ်အခံအပှၤ ဝဲတဲဒၣ် ကဲခံသ့ၣ်ပှၤသ့ၣ်နီၤ ပတၢ်လဲၤအိၣ်ဒံးဒီးပကဘၣ်လဲၤလီၤနီၤ, ဖဲန့ၣ်ဝံၤအဝဲဂဲၤဆၢထၢၣ်ဘျီဒီး အီၣ်သကိးဝဲဒၣ်မ့ၤတဆၢဘျီဒီး အဝဲဒၣ်စံးဘျုးစံးဖှိၣ်ဝဲဒၣ်ဖံတိၢ်နီၣ်ဘျီဒီး ဖံတိၢ်နီၣ်ကွၢ်ထွဲဒၣ်ခံနီၤ, ဖံတိၢ်နီၣ်ဒုးသူၣ်ခုသးခုနီၤ, ဖံတိၢ်နီၣ်တဲဒၣ်ပှၤဟဲကိးဂၤဒဲးန့ၣ် အတၢ်လဲၤတတုၤလၢနီၣ်ကးက့အိၣ်နီတဂၤ နတဂၤလီၤနီၤ, နလဲၤကတုၤလၢနီၣ်ကးက့အိၣ်လီၤနီၤ, ဖံတိၢ်နီၣ်ဒုးသ့ၣ်ညါဝဲဒၣ်နီၤ, ဖဲန့ၣ်ဝံၤဖံတိၢ်နီၣ်ဆၢဂ့ၤဆၢဝါအဝဲသ့ၣ်ဘျီဒီး အဝဲသ့ၣ်ဆၢန့ၣ်လဲၤနီၤ, ဒီးဒၣ်ကသံၣ်သ့ၣ်အဝဲလဲၤ အဝဲဒၣ်လဲၤလဲၤလဲၤနီၤ, လဲၤတုၤဝဲဒၣ်ဝံၤထံၣ်ဝဲဒၣ် အဝဲလဲၤန့ၣ်ထံၣ်ဝဲဒၣ်ဟံၣ်တဖျၢၣ်နီၤ, ဘၣ်ဖဲနီၣ်ကးက့အသကိးမုၣ်အဟံၣ်နီၤ, ဖဲန့ၣ်ဝံၤဒီးတၢ်ခံးလီၤယဲၢ်လံနီၤ, ဘၣ်တၢ်တဲဝဲဒၣ်ဖဲန့ၣ်အဆၢကတီၢ်န့ၣ်နီၤ, နီၣ်ကးက့အသကိးမုၣ်သ့ၣ်တဖၣ်န့ၣ်ကိးလံနီၤ, ကိးဝဲတဲဒၣ် ကဲနီၤ ခွါသ့ၣ်ဟဲထီၣ်အိၣ်ဘှံးဟဲမံအိၣ်တ့ၢ်ဒီးပှၤယါနီၤ, ဘၣ်ဆၣ်နာ်က့ဒီး ဖိၣ်ဃဲ အဖိခွါလၢအဆံးဂၤတလဲၤထီၣ်ဘၣ်နီၤ, အဝဲဒၣ်ဆဲးလဲၤလီၤနီၤ, လဲၤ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 ဝံၤတၢ်တဲဒၣ် အဝဲထံၣ်ဝဲဒၣ်ဖံသးပှၢ် ဖုသးပှၢ်ခံဂၤနီၤ, မုၢ်ဟါလီၤကယီကယီလံဒီး အဝဲဒၣ် ထံတၢ်ဘှဲဘှဲဒီးဝံၤဖဲန့ၣ်ဝံၤဒီး ဖိၣ်ဃဲ ဖိခွါလၢအဆံးဂၤန့ၣ် အဝဲဒၣ်လဲၤနီၤ, အဝဲလဲၤဝံၤဖဲန့ၣ်ဝံၤ တၢ်တဲဒၣ်နီၣ်ကးက့အဒ့မုၣ်န့ၣ် ထံၣ်ဝဲဒၣ်ပှၤဟဲတဆၢဝံၤဒီး ဖဲန့ၣ်ဝံၤဒီး တၢ်တဲဝဲဒၣ်နီၣ်ကးက့အမိၢ်အပၢ်န့ၣ် ကဲဒၣ်နီၤ, ကဲနီၤ ဖိဒိၣ်ခွါဧၢနီၤ ဒီးနကလဲၤကက့ၤဖဲလဲၣ်နီၤ, ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးတဂၤန့ၣ်တဲဒၣ် ညါဧၢနီၤ တံၤဧၢနီၤ သးဝဲဒၣ်အံၤ သးကဟဲဝဲဒၣ်လၢနီၣ်ကးက့အအိၣ်နီၤ, သးကဟဲလၢနီၣ်ကးက့အအိၣ်ဒ်သိး သးကက့ၤကွဲအီၤလၢသးခူသးဝ့ၢ်လီၤနီၤ, ဖဲန့ၣ်ဝံၤဒီး ဘၣ်ဒီး တၢ်တဲဝဲဒၣ်နီၣ်ကးက့အမိၢ်အပၢ်န့ၣ် အဲၣ်ဒိးစါကွၢ်အံၤနီၤ, အဝဲဒၣ်စါကွၢ်ဝဲဒၣ်ဒ်သိးလၢ အကဲဝဲဒၣ်အဝဲဟဲဝဲလီၤနီၤ, ဖဲန့ၣ်ဝံၤဒီးနီၣ်ကးက့အမိၢ်အပၢ်န့ၣ် ဟ့ၣ်လီၤဝဲဒၣ် အဝဲ ဖိၣ်ဃဲဖိခွါလၢအဆံးတဂၤန့ၣ်လၢ ဟုသးဃိးဖျၢၣ်နီၤ, ဟုသးဃိးဖျၢၣ်ဝံၤ အတဲဒၣ်လဲၤခွဲအီၤန့ၢ်သးညါနီၤ, ဘၣ်ဆၣ်နာ်က့ဒီး ဖိၣ်ဃဲဖိခွါန့ၣ် ဖဲအဝဲစံၣ်လီၤတဘျီဃီန့ၣ် အဝဲဒၣ်လဲၤဘှဲၣ်လီၤန့ၢ်ဝဲဒၣ်ဆီဆၣ်ဘှဲဘှဲဝံၤဒီး မ့မ့ၢ်လၢနီၣ်ကးက့အဒ့မုၣ်န့ၣ် ကွၢ်ဝဲဒၣ်ပှၤ ပှၤပိာ်ခွါတဂၤဒီး ဘၣ်သ့ၣ်သ့ၣ်အတၢ်ကလဲၤတုၤလၢသးနီၣ်အိၣ်နီၤ, ဟုသးဒီးပှၤဘှဲၣ်လီၤဒုးအီၣ်ဝဲဒၣ်ဆီနီၤ, အတၢ်မၤတၢ်တဘျီညါတဘၣ်လီၤနီၤ, ဖဲန့ၣ်ဝံၤဒီးနီၣ်ကးက့အမိၢ်ပၢ်ဒီးကွၢ်တဘျီလီၤနီၤ, ဘၣ်ဆၣ်နာ်က့ဒီးနီၣ်ကးက့အမိၢ်ပၢ်န့ၣ် စါကွၢ်ဝဲဒၣ်အီၤတဝံၤတဘၣ်နီၤ. ဘၣ်ဖဲန့ၣ်န့ၣ်နီၤ, နီၣ်ကးက့ဒီး နီၣ်ကးက့အဒ့မုၣ်န့ၣ် ဖီအီၣ်တ့ၤအီၣ်တၢ်မံနီၤ, ဖီအီၣ်တၢ်တ့ၤအီၣ်တၢ်မံဝံၤ အဝဲကိးအီၣ်ဝဲဒၣ် ဖိၣ်ဃဲဖိခွါဆံးဝံၤဘၣ်ဒီး အဝဲအီၣ်သကွဲးဒၣ်နီၤ, ဖဲအီၣ်သကွဲးဒၣ်မံၤန့ၣ် တၢ်တဲဝဲဒၣ်နီၣ်ကးက့အမိၢ်အပၢ်န့ၣ် ဟဲပာ်လီၤဝဲဒၣ်ထံလူၤသၣ်လၢအဝဲသ့ၣ်အကပၤနီၤ. ဖဲန့ၣ်ဝံၤဖဲနီၣ်ကးက့အမိၢ်အပၢ်က့ၤဒီး ဖိၣ်ဃဲလၢအမ့ၢ်ဝဲဒၣ် ဖိၣ်ဃဲအဖိခွါလၢအဆံးတဂၤန့ၣ်မး အဝဲကျီသ့ၣ်ဖးအီၣ်ထံလူၤသၣ်ခွး, ဘၣ်ဒီးထံလူၤသၣ်ကိးပူၤန့ၣ် ဟဲလီၤထဲတၢ်အီၣ်တၢ်အီဘၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ် အီၣ်ဝဲဒၣ်တၢ်အီၣ်တၢ်အီလၢထံလူၤသၣ်အပူၤန့ၣ်နီၤ. ဖဲန့ၣ်ဝံၤပှ့ၢ် နီၣ်ကးက့အဒ့မုၣ်တဂၤဒီး ကွၢ်ဝဲဒၣ်ပှ့ၢ် ပှၤပိာ်ခွါတဂၤဒီးပှၤမုာ်နီၢ်နီၤ, ဘၣ်သ့ၣ်သ့ၣ်ပှၤပိာ်ခွါတဂၤဒီး လဲၤတုၤဝဲဒၣ်လၢသးနီၣ်အိၣ်ဒီးအစၢဖျါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ နီၣ်ကးက့အမိၢ်အပၢ်ဒီး ပှၤသ့ၣ်ညါဝဲဒၣ်လၢပှၤပိာ်ခွါတဂၤဒီးမုာ်နီၢ်နီၤ. ဖဲန့ၣ်ဝံၤ နီၣ်ကးက့အမိၢ်အပၢ်တဲဒၣ်ကဲနီၤ, ဖိဒိၣ်နီၤ နီၣ်မ့ၢ်အီထံမ့ၢ်ဒီး သးကလဲၤဆှၢနၤလၢသးဖိမုၣ်အအိၣ်နီၤ. ဖဲန့ၣ်ဝံၤအဝဲဒၣ် ဖိၣ်ဃဲဖိခွါလၢအဆံးတဂၤန့ၣ် အဝဲဒၣ်အီၣ်မ့ၤအီထံ အီၣ်မ့ၤအီထံ အခံပှၤသ့ၣ်တဖၣ်န့ၣ် အီၣ်ဒၣ်ဝံၤနီၤ. ဖဲန့ၣ်ဝံၤဒီး ဘၣ်ဖဲဟါလီၤခီနီၤ, ဟါလီၤခီဝံၤဒီးတၢ်ခံးနီၤ, ဘၣ်ဖဲဟါလီၤခီကယီကယီဝံၤတၢ်ခံးလီၤယ့ၢ်လံဒီး ဖဲန့ၣ်ဝံၤနီၣ်ကးက့အမိၢ်အပၢ်န့ၣ် အဝဲဒၣ်လဲၤနီၤ, လဲၤဆှၢဝဲဒၣ် ဖိၣ်ဃဲဖိခွါအဆံးလၢနီၣ်ကးက့အအိၣ်နီၤ. ဘၣ်အဝဲလဲၤလီၤ, လဲၤပှၤလဲၤလၢကျဲအခါန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် လီၤအဲၣ်လီၤကွံဧါနီၤ, တၢ်ကိးအိၣ်ဘှံးအီၤလၢဟံၣ်နီၤ. အဝဲတၢ်ကိးအိၣ်ဘှံးအီၤလၢဟံၣ်ဘၣ်တပှ့ၢ် အခံအပှၤသ့ၣ်တဖၣ်န့ၣ် လဲၤထီၣ်အိၣ်ဘှံးနီၤ, လဲၤထီၣ်တဂၤဝံၤတဂၤ တဂၤဝံၤတဂၤ, မ့မ့ၢ်လၢဖိၣ်ဃဲဖိခွါလၢအဆံးတဂၤဒီးတလဲၤဘၣ်နီၤ, အဝဲဒၣ်ပာ်လီၤသးလၢကလဲၤလၢနီၣ်ကးက့အအိၣ်လီၤနီၤ. ဘၣ်ဒီးအဝဲဒၣ်လဲၤလီၤ, အဝဲလဲၤလီၤပှၤပိာ်မုၣ်ကိးအီၤသ့ၣ် အဝဲတကနၣ်ဘၣ်နီၤ. ဘၣ်ပမ့ၢ်တဲလၢတၢ်ကတိၤဝဲလၢန့ၣ် အဝဲဒၣ်လဲၤလဲၤလဲၤဝဲ အကွၢ်လီၤဝဲဒၣ်လီၢ်ခံတထံၣ်လၢအပျဲၢ်နီတဂၤလၢၤဒီး အပျဲၢ်စၢၤန့ၣ်အိၣ်တ့ၢ်မးလၢ ပှၤပိာ်မုၣ်စၢၤန့ၣ် အဟံၣ်ကၠီ ကိးဂၤဒဲး. ဖဲန့ၣ်ဝံၤဒီး ဖိၣ်ဃဲအဖိခွါဒုးလဲၤလီၤ ပိာ်ထီၣ်ဝဲဒၣ်နီၢ်ကးက့အမိၢ်အပၢ်ခံဝံၤ လဲၤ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 ဝံၤဒီး ဖိၣ်ဃဲဒီးအခီၣ် ဖိၣ်ဃဲအဖိခွါ အဆံးတၢ်န့ၣ် အခီၣ်ဘၣ်တိၢ်ယီၤထး ဘၣ်ဒီးအဝဲဒၣ်သ့ၣ်ညါဝဲဒၣ်လံနီၤ. အဝဲနီၣ်ဝဲဒၣ်လၢဖံသးပှၢ်န့ၣ်တဲဝဲဒီး အဝဲသ့ၣ်ညါဝဲဒၣ်လံနီၤ. ကဲနီၤ ဟံၣ်တဖျၢၣ်ဒုးကဘၣ်မ့ၢ်ဝဲဒၣ်နီၢ်ကးက့အဟံၣ်လီၤနီၤ. ဖဲန့ၣ်ဘၣ်အဝဲလဲၤထီၣ်ဝဲဒၣ်လၢဟံၣ်ပူၤနီၤ. အဝဲဒၣ်လဲၤထီၣ်ဝဲဒၣ်လၢဟံၣ်ပူၤဝံၤဒီး ဖဲန့ၣ်ဘၣ်ဝဲဒၣ်လၢနီၢ်ကးက့န့ၣ်အီၣ်မ့ၤနီၤ. ဘၣ်လၢနီၢ်ကးက့န့ၣ်အီၣ်မ့ၤဝံၤဒီးပှံၢ်နီၤ. နီၢ်ကးက့ထံၣ်ဝဲဒၣ်ပှၤဟဲထီၣ်ဘၣ်နီၢ်ကးက့န့ၣ် ဂုာ်ကရီအူပံၤဝဲဒၣ်မ့ၣ်အူနီၤ. အဝဲတဲဒိးဝဲဒၣ်လၢပှၤထံၣ်အီၤဘၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲဖိခွါလၢအဆံးန့ၣ် တဲဒၣ် ဒီးခွါမုၣ်ဧၢနီၤ, နအီၣ်မ့ၤလၢတၢ်ခံးကျါ နထံၣ်တၢ်ဝဲလဲၣ်နီၤ, ဒီးအိးထီၣ်မ့ၣ်အူယါနီၤ. ဖဲန့ၣ်ဝံၤနီၢ်ကးက့န့ၣ် တဲဒၣ်သးတအိးထီၣ်ဘၣ်နီၤ, သးဝဲဒၣ်အံၤသးတအိးထီၣ်မ့ၣ်အူဘၣ်. ဖဲန့ၣ်ဝံၤဒီး ပှၤဖိၣ်ဃဲဖိခွါဆံးဂၤန့ၣ် မၤတဘၣ်ဘၣ်နီၤ. ဖဲန့ၣ်ဆၢကတီၢ်ဝံၤ အဝဲနီၣ်ဘၣ်ဒၣ်လၢအဟဲခါန့ၣ် အပၢ်ဟ့ၣ်လီၤဝဲဒၣ်အီၤတၢ်ဖးအမဲာ်နီၤ. ဖဲန့ၣ်ဝံၤဒီး အဝဲထုးထီၣ်ဝဲဒၣ်တၢ်ဖးဒုးန့ၣ် အမဲာ်ဝံၤဒီး အိးထီၣ်ကပှဲၤနီၤ. ပှ့ၢ်တၢ်ဟဲကပီၤထီၣ်ညါမးပြူၤဒီး ဘၣ်ဒီး အဝဲထံၣ်ဝဲဒၣ်နီၢ်ကးက့အမဲာ်နီၤ. ဒီးတၢ်တဲဒၣ်နီၢ်ကးက့အမဲာ်န့ၣ် ပှၤညီပှၤပိာ်ခွါတထံၣ်ဘၣ်နီတဘျီဘၣ်နီၤ. ပှၤထံၣ်ဘၣ်အဆိကတၢၢ်န့ၣ် မ့ၢ်ဒၣ် ဖိၣ်ဃဲဖိခွါလၢအဆံးတဂၤန့ၣ်လီၤနီၤ. ပှ့ၢ်နီၢ်ကးက့ဒုးသ့ၣ်ညါဝဲဒၣ်လံနီၤ. ဖဲန့ၣ်ဝံၤနီၢ်ကးက့အမိၢ်အပၢ်တဲဒၣ် ဖိမုၣ်ဧၢနီၤ, နသးသမူအတံၤသကိးဒုးဟဲတုၤလံနီၤ, နတၢ်ဝံတၢ်ကၠိဒုးကမ့ၢ်ဒၣ်တၢ်ဂ့ၤလီၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, နီၢ်ကးက့န့ၣ် အဝဲဒၣ် ဖိၣ်ဃဲဖိခွါဖဲအဝဲအိးထီၣ်ဝဲဒၣ် တၢ်ဖးဒုးန့ၣ် မ့ၢ်ဝဲတၢ်ကပီၤဘၣ်ဒၣ်အီၤဘၣ် အဝဲထံၣ်ဒၣ်နီၢ်ကးက့အမဲာ်ဂ့ၤဂ့ၤဝါဝံၤဒီး ဖိၣ်ဃဲဖိခွါဆံးန့ၣ်တဲဒၣ်ဒ်အံၤနီၤ, ကဲနီၤ ခွါမုၣ်နီၢ်ကးက့နီၤ, တဘျီညါဒုး နကဘၣ်က့ၤပိာ်ဝဲဒၣ်သးခံလီၤနီၤ. ဖဲန့ၣ်ဝံၤတၢ်တဲဝဲဒၣ် နီၢ်ပၤမုၣ်ဖိဒီးအမိၢ်တဲအီၤလၢ ဖိမုၣ်ဧၢနီၤ, နတၢ်ဝံတၢ်ကၠိဒုးကဲလီၤအဃိဒီး အဝဲဒၣ်ပိာ်ထီၣ်ဝဲဒၣ် ဖိၣ်ဃဲအခံန့ၣ်နီၤ. အဝဲပိာ်ထီၣ်ဝဲဒၣ်ဖိၣ်ဃဲအဖိခွါဆံးခံန့ၣ်နီၤ. အဝဲပိာ်ထီၣ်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 ဝဲက့ၤဝဲဒၣ်တုၤလၢဖိၣ်ဃဲအမိၢ်အပၢ်ဟံၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ အဝဲဒၣ်က့ၤလၢဒူသဝီခါ အဝဲထံၣ်ဝဲဒၣ်အဒ့အကၠီမး. ဖိၣ်ဃဲဖိခွါဆံးန့ၣ် အဝဲထံၣ်ဝဲဒၣ်ကၠီ အကၠီန့ၢ်အမါလၢ ဖဲန့ၣ်သဝီဖဲန့ၣ်မး. ဖဲန့ၣ်ဝံၤဒီး အဝဲ အကၠီထံၣ်ထီၣ်ဝဲကၠီ ဒ့ဖိဧၢနီၤ, သးဝဲဒၣ်အံၤခီဖျိလၢ ပၢ်ပၢ်တဲသးဒီးသးတကနၣ်ဒ်သိးလၢ ဖဲအပၢ်မၢအမၤလိတၢ်ဒ်သိးလၢပၢ်မၢဟးဃုတၢ်သ့ၣ် အဝဲတဟးဃုဝဲဒၣ်လီၤတံၢ်လီၤဆဲးဘၣ်နီၤ. အဃိန့ၣ်နီၤ သးတမၤတၢ်လီၤတံၢ်လီၤဆဲးဘၣ် သးတကျၢၤတကျၢၤအဃိန့ၣ်နီၤ သးတန့ၢ်ဝဲဒၣ်နီၢ်ကးက့ဘၣ်နီၤ. ဘၣ်ဆၣ်နာ်က့ဒုး နၤဒုးနန့ၢ်ဝဲဒၣ်နီၢ်ကးက့ဒုး နက့ၤဒီးက့ၤတဲဘၣ်မိၢ်မိၢ်ပၢ်ပၢ်လၢသးသ့ၣ်နီၣ်ဘၣ်အံၤနီၤ, သးဝဲဒၣ်ဒုးသးက့ၤတသ့ဘၣ်နီၤ, သးကဘၣ်အိၣ်တ့ၢ်ဖဲလီၤနီၤ. ဖဲန့ၣ်ဝံၤဒီး အဒ့ဖိတဲအီၤဒီး ကၠီ မ့မ့ၢ်ယၤန့ၣ် ကန့ၣ်ဧါနီၤ, သးက့ၤပာ်ဆိသုနီၤ. ဖဲန့ၣ်ဝံၤဒီးအဝဲက့ၤနီၤ, အဝဲဆဲးက့ၤလီၤနီၤ, ဆဲးက့ၤ ဆဲးက့ၤ ဆဲးက့ၤဝံၤက့ၤတုၤဝဲဒၣ်လၢ ဖံတိၢ်နိ ဖံမုၣ်ကမဲန့ၣ်အဟံၣ်နီၤ. ဘၣ်ဒီးတၢ်ခံးန့ၢ်အီၤဖဲန့ၣ်နီၤ, တၢ်ခံးန့ၢ်အီၤဖဲန့ၣ်ဝံၤဒီး ဖံတိၢ်နိထံၣ်ဝဲဒၣ်အါ ပှၤပိာ်ခွါတဂၤဒုး ကနးန့ၢ်နီၢ်ကးက့ဒုး နီၢ်ကးက့သပှၢ်ကတၢၢ်လီၤနီၤ. ဘၣ်ဒီးဖံတိၢ်နိတဲကဲတၢ်လံနီၤ, သုဟဲက့ၤဒုး သုကလီၤဘှံးလီၤတီၤယါနီၤ, အီၣ်မ့ၤအီထံယါနီၤ. ဖဲန့ၣ်ဘၣ်အဝဲဒၣ်အီၣ်မ့ၤအီထံန့ၣ်နီၤ, ဖိၣ်ဃဲအဖိခွါန့ၣ် အီၣ်မ့ၤအီထံဝံၤဘၣ်ဒီး နီၢ်ကးက့ နီၢ်ကးက့ဒီးဖိၣ်ဃဲန့ၣ် အဝဲဒၣ်မံဝဲဒၣ်ဖဲ ဖံတိၢ်နိအဟံၣ်တနၤဘၣ်ဒီး မ့ၢ်ဆ့ၣ်ထီၣ်ဘၣ်ဒီး ဖံတိၢ်နိဂဲၤဆၢထၢၣ်ဖီအီၣ်က့ၤဝဲဒၣ်အဝဲသ့ၣ်တၢ်ဝံၤဘၣ်ဒီး အဝဲသ့ၣ်ခံဂၤန့ၣ် စးထီၣ်က့ၤကဒီးလီၤနီၤ. စးထီၣ်က့ၤ က့ၤ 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 က့ၤတၢ်န့ၣ်ဒီတနံၤနီၤ တၢ်ဘှံးတၢ်တီၤအသးနီၤ. ဘၣ်ဒီး ဖဲတၢ်တဲဒၣ်လၢဖိၣ်ဃဲဖိခွါအဟဲခါဒီး အပျဲၢ်အဘီၣ်ပာ်ဒီဒူၣ် ဟဲက့ၤဝံၤဒီး အပျဲၢ်အဘီၣ်သ့ၣ်တဖၣ်န့ၣ် ပာ်နီတဂၤလၢၤဘၣ်နီၤ. အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်တ့ၢ်မးလၢပှၤပိာ်မုၣ်စၢၤန့ၣ် အဟံၣ်ကိးဂၤဒဲးနီၤ. ဘၣ်ဟဲက့ၤမးထဲအီၤတဂၤဒီး အဝဲဟဲက့ၤကွဲဒီးနီၢ်ကးက့နီၤ. အဝဲဟဲက့ၤဟဲက့ၤဒီတနံၤပှၢ်တၢ်ဘှံးအသးယါနီၤ. အဝဲက့ၤက့ၤက့ၤဝံၤက့ၤဝဲဒၣ်တုၤလၢပှၤထူစံာ်ဖိ အလီၢ်အဒဲတၢ်လီၢ်န့ၣ်နီၤ. ဖဲန့ၣ်ဝံၤဒီး ပှၤထူစံာ်ဖိသ့ၣ်တဖၣ်န့ၣ် ထံၣ်ထီၣ်ဝဲပှၤထူစံာ်ဖိတဲပှၤ ပှၢ်ခွါဧၢနီၤ နၤတဂၤဒီးနဖးထံဆးယါနီၤ. သးထံၣ်ဝဲဒၣ်ပှၤကညီဟဲတဂၤဂ့ၤတဂၤဂ့ၤနီၤ. အတၢ်တဟဲက့ၤကွဲဒၣ်နီၢ်ကးက့နီတဂၤဘၣ်နီၤ. ဘၣ်ဆၣ်လၢနၤတဂၤန့ၣ် ဟဲက့ၤကွဲဒၣ်နီၢ်ကးက့နီၤ နကမ့ၢ်ဝဲဒၣ်ပှၤဖးမုာ်နီတဂၤယါနီၤ. ဖဲန့ၣ်ဝံၤဒီး အဝဲဒၣ်ဖိၣ်ဃဲဖိခွါလၢအဆံးန့ၣ်တဲဒၣ် ဒီးခွါသ့ၣ်ဧၢနီၤ တနၤညါဒုးသးဆိကမိၣ်ဒုးတၢ်ခံးလံအဃိဒုး သးကဘၣ်မံတ့ၢ်ကဒီးဒီးသုဖဲတနၤသ့နီၤ. ဖဲန့ၣ်ဝံၤပှၤထူစံာ်ဖိသ့ၣ်တဖၣ်န့ၣ်တဲဒၣ် အါ နမံသ့လီၤမၢ် ဘၣ်နီတမံၤဘၣ်နီၤ. ဖဲန့ၣ်ဝံၤပှၤထူစံာ်ဖိသ့ၣ်တဖၣ်န့ၣ် ဖီၣ်စၢၤအီၤတၢ်ဘၣ်ဒီး တၢ်တဲဒၣ်ဖိၣ်ဃဲ ဖိၣ်ဃဲအဖိခွါလၢအဆံးဒီးနီၢ်ကးက့န့ၣ် အီၣ်သကိးဝဲဒၣ်မ့ၤနီၤ. အီၣ်သကိးမ့ၤ အီၣ်သကိးထံဝံၤဘၣ်ဒီး မံဝဲဒၣ်နီၤ. မံဆ့ၣ်ထီၣ်ဝံၤဒီး ပှၤထူစံာ်ဖိသ့ၣ်တဖၣ်န့ၣ် ဂဲၤဆၢထၢၣ်ဖီၣ်စၢၤဝဲဒၣ်အဝဲသ့ၣ်တၢ်ဘၣ်ဒီး အီၣ်သကိးမ့ၤ အီၣ်သကိးထံဝံၤဒီး အဝဲသ့ၣ်န့ၣ်နီၤ စးထီၣ်က့ၤကဒီးတၢ်လီၤနီၤ. ဖိၣ်ဃဲဖိခွါလၢအဆံးန့ၣ် အဝဲက့ၤ က့ၤ က့ၤ က့ၤမးက့ၤ က့ၤမးက့ၤနီၤ. တၢ်တဲဝဲဒၣ် က့ၤ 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 က့ၤဝံၤဒီး က့ၤဝဲဒၣ်တုၤလၢအပၢ်အအိၣ်နီၤ. က့ၤဝဲဒၣ်တုၤလၢအပၢ်အိၣ်ဝံၤဒီး အပၢ်ထံၣ်ထီၣ်ဝံၤဒီး အပၢ် ဘၣ်ဒီးအဝဲလဲၤဒၣ်ရဲၣ်လၢအပၢ်ခီၣ်ထံးလီၤ တဲဝဲဒၣ်အပၢ်ဧၢနီၤ, ခဲဒုးသးက့ၤကွဲန့ၢ်ဝဲဒၣ်နဒ့မုၣ်နီၢ်ကးက့လံနီၤ, ဘၣ်ဆၣ်မ့မ့ၢ်လၢကၠီဒုး ကၠီတန့ၢ်ဘၣ်ဒၣ်နီၢ်ကးက့ဘၣ်နီၤ, ကၠီဒုးကၠီလဲၤဝဲဒၣ်, ကၠီဒုးအဝဲဒၣ်လဲၤဝဲဒၣ်တုၤတကုာ်ဝါန့ၢ်အမါအိၣ်ဖဲလီၤနီၤ, အဃိဒီးအဟဲက့ၤဝဲတသ့ဘၣ်နီၤ, အဃိန့ၣ်ဒုးသးဝဲဒၣ်သးက့ၤကွဲနၤနဒ့မုၣ်လံနီၤ, ဖဲန့ၣ်ဝံၤဒီးအပၢ်န့ၣ် နံၤထီၣ်မးမိၢ်လံ မိၢ်လံ ဖိၣ်ဃဲတဂၤန့ၣ်တဲဒၣ်, အသးဖိခွါတဂၤဒုး ကမ့ၢ်ဝဲဒၣ်ပှၤလၢအမၤနၢၤတၢ်နီၤ, ဖဲန့ၣ်ဝံၤဖိၣ်ဃဲတဂၤန့ၣ်ဒုးတမၤယံာ်မး ဖိၣ်ဃဲကစၢ်စီၤပၤန့ၣ် အဝဲဒၣ်တမၤယံာ်မးနီၢ်သးလၢၤယံာ်ဘၣ်ဒီး, အဝဲဒၣ်ဒိထီၣ်ဝဲဒၣ်မိၢ်ဝံၤကိးဖှိၣ်ဝဲဒၣ်ပှၤထံဖိကီၢ်ဖိလၢခဲမုၢ်ဆ့ၣ်န့ၣ်နီၤ, မၢဝဲဒၣ်တၢ်ဟဲအီၣ်ဝဲဒၣ်အဖိခွါအမူးနီၤ, ဘၣ်ဒီးဖဲန့ၣ်ဝံၤအပၢ်န့ၣ် ကမၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ကတဲာ်ကတီၤထီၣ်ဒ်သိးလၢကဒိးတ့ဒိးဖျီဝဲဒၣ် အဖိခွါသဒါဒီးနီၢ်ကးက့လီၤနီၤ. ဘၣ်ပတဲလၢအချ့လီၤနီၤ, မုၢ်ဝါထီၣ်လံနီၤ, ကစီၤပၤထံဖိကီၢ်ဖိသ့ၣ်တဖၣ်န့ၣ် ဟဲအီၣ်ဝဲဒၣ်စီၤပၤဖိခွါအမူးဒီဒူၣ်ဒီထၢနီၤ, အီၣ်ဝဲဒၣ်ဝံၤဒီး ပှၤကစီၤပၤဒီး ကစီၤပၤဖိခွါသဒါဒီးနီၢ်ကးက့ဒီးဒိးတ့ဒိးဖျီအသးလံနီၤ, ဘၣ်တၢ်တဲဝဲဒၣ်အဝဲသ့ၣ်န့ၣ် အိၣ်ဝဲဆိးဝဲတပူၤဃီဝံၤဒီး လၢခံဝံၤဒီး ဖိၣ်ဃဲသ့ၣ်သံနီၤ, ဖိၣ်ဃဲကစၢ်စီၤပၤန့ၣ်သံဝံၤဒီး အဝဲဒၣ်ဖိၣ်ဃဲဖိခွါလၢအဆံးတဂၤန့ၣ် ဘၣ်ထီၣ်က့ၤဝဲဒၣ်လၢအပၢ်လီၢ်နီၤ, ဘၣ်ဒီးကယဲၢ်မ့ၢ်ပှၤဖှီၣ်ဖိယာ်ဖိန့ၣ် ဖိၣ်ဃဲဖိခွါတဂၤန့ၣ် အဝဲဒၣ် မၢဝဲဒၣ်တၢ်ဟဲက့ၤအိၣ်က့ၤဝဲဒၣ်လၢဒူပူၤသဝီပူၤဝံၤဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ် တဘၣ်ဖှီၣ်ဘၣ်ယာ်လၢၤဘၣ်နီၤ, ဘၣ်ဒီးပှၤထံဖိကီၢ်ဖိသ့ၣ်တဖၣ်အိၣ်ဝဲဒၣ်မုာ်မုာ်ခုၣ်ခုၣ်ဝံၤဒီး ဖိၣ်ဃဲဖိခွါလၢအဆံးတဂၤန့ၣ် ပၢက့ၤဝဲဒၣ်ခူ ပၢက့ၤဝဲဒၣ်ဝ့ၢ်ဒီးနီၢ်ကးက့ဝံၤဒီး တၢ်တဲဖိတယုၢ်ဒုးကတၢၢ်ဝဲဒၣ်ဒ်လီၤနီၤ, တၢ်တဲဖိတယုၢ်ဒုးမ့ၢ်အမုာ်အမုာ်ဒုးသ့ၣ်ညါလီၤတံၢ်ဘၣ်နီၤ, ဒီးမ့ၢ်ပှၤနၢ်ဟူဘၣ်အိၣ်လံဧါ တနၢ်ဟူဘၣ်ဒံးဘၣ်ဒုးတသ့ၣ်ညါစ့ၢ်ကီးဘၣ်, ဒီးယတဲဒၣ်မ့ၢ်လီၤမုာ်လီၤတဲာ်ဒီး ဝံသးစူၤကွၢ်ပာ်န့ၢ်ဝဲဒၣ်ယတၢ်ကစံးဘၣ်ယၤက့နီၤ, ဒီးတၢ်ဘျုးဖးဒိၣ်လၢသုအဲၣ်ဒိးကနၣ်ဘၣ်ဝဲဒၣ်ယတၢ်လၢပျၢၤန့ၣ်လီၤနီၤ.